တဟါညါအံၤ ဖုဖုမံၤလၤကဟဲတဲလီၤဒီးလီၤ. အဝဲဒၣ်ဖိၣ်ဃဲ ဆီဖိဝါဒီးလီၤ. ဖိၣ်ဃဲဆီဖိဝါ ဒုးကဟဲတဲလီၤဒၣ်ဝဲလီၤ. ကဟဲတဲဒၣ်ဝဲဒၣ်ခိးကနၣ်ကိးဒံကိးဂၤဒဲး ဒ်သိးလၢ အဝဲဒၣ်ဖိၣ်ဃဲဆီဖိဝါန့ၣ် ဘၣ်ဒိဘၣ်ထံး ပှၤမၤဆိက့မၤဆါဘီဒုး ဝဲဆိက့ဆါဘီဒုး ဘှီလီၤက့ၤသးဘျါလံ. တထံၣ်ဒုးဘှီလီၤက့ၤဝဲဒၣ်အသးဘျါဘျီန့ၣ် ထံၣ်န့ၣ်ဒုး ပၢ် အဝဲတဲမၢလိာ်ဝဲဒၣ်မုၢ်ဂၤဖါတံၢ်ဖဲန့ၣ်အိၣ်ဘူးဒီးဟံၣ်တဃီအံၤ, ကွၢ်န့ၢ်သးဟံၣ်ယဲ သးကလဲၤလၢ အဝဲဒၣ် သးသရၣ်ဖးဒိၣ်အိၣ်န့ၣ်, တဲဝဲဒၣ်တထံၣ်န့ၣ်ဒုး ဒ်န့ၣ်တထံၣ်န့ၣ်ဒုး ဖိၣ်ဃဲဆီဖိဝါန့ၣ်လဲၤ ဒီးပုၢ်ထီၣ်ဒီးစ့တပုၢ်တထံၣ်န့ၣ် လဲၤဝဲလၢအသရၣ်အိၣ်န့ၣ်ဒုး ပှၤလဲၤ တုၤလံလၢအသရၣ်အိၣ်, လဲၤတုၤလၢအသရၣ်အိၣ်ဘျီဒုး ပၢ် တဲဝဲဒၣ်သရၣ်ဧၢ မ့ၢ်ဘၣ်မၤဒ်လဲၣ်, တဲဝဲဒၣ်အိၣ်တဆူၣ်အိၣ်တချ့ ဆိက့ဆါဘီန့ၣ် ဘျါထီၣ်ကယီယီယီလံ ပၢ် သရၣ်တဲအီၤသ့ၣ်ညါဘၣ် အံၤဒုး ကမၤန့ၢ်ဒီးနၤတဝီဒီးလီၤ. ပၢ် တထံၣ်န့ၣ်ဒုး ဝဲဟ့ၣ်လီၤဝဲဒၣ်အသရၣ်အစ့န့ၣ်ဒုး တပူၤညီက့နၤတၢ် ဝဲလဲၤလူၤမၤန့ၢ်ပှၤတၢ်လၢလၢပှၤ တကၠိၢ်တမျးဒီး ပာ်လိၣ်ပာ်ခီပာ်အီၤ ဟ့ၣ်လီၤက့ၤအီၤက့ၤ နၤတထံၣ်န့ၣ်ဒုး ဟ့ၣ်လီၤဝဲအီၤဘျီဒုး ပၢ် တထံၣ်န့ၣ်ဒုး ဝဲလဲၤဟ့ၣ်လီၤအသရၣ်က့ၤ နၤတထံၣ်န့ၣ်ဒုး အသရၣ်တဲအီၤအါ တဲဝဲဒၣ် နဟးဒၣ်အံၤန့ၣ် ကဟ့ၣ်လီၤက့ၤနၤလၢတၢ်ဟးတၢ်ဂ့ၤတၢ်ဒူတၢ်ရဲၣ်န့ၣ် ကဆဲးန့ၢ်က့ၤနတသံၣ်နသီလၢလၢပှဲၤပှဲၤ တထံၣ်န့ၣ်ဒုး ကၠီသရၣ်ဒၣ် မၢလဲၤဃုတကွံမံ မၢလဲၤဃုဃီၤသၣ်လီၤဒုး ဒ်သိးလၢဆီဖိဝါန့ၣ်လဲၤ ဃုဝဲလီၤတထံၣ်န့ၣ် လဲၤဃုဝဲတကွံမံဃီၤသၣ်ဝံၤလံ. တထံၣ်န့ၣ်ဒုး လဲၤဃုဝဲဝံၤဘျီဒုး ပၢ် မ့ၢ်တထံၣ်န့ၣ်ဒုး အဝဲကၠီဒုးလီၤ တထံၣ်န့ၣ်ဒုး ဝဲကဆဲးလီၤတထံၣ်န့ၣ်ဒုး ဒ်သိးလၢဖိၣ်ဃဲဆီဖိဝါန့ၣ် လဲၤဃုဝဲတကွံမံဃီၤသၣ်ဝံၤလံ. တထံၣ်န့ၣ်ဒုး လဲၤဃုဝဲဘျီဒုး ပၢ် တထံၣ်န့ၣ်ဒုး အသရၣ်တ့လီၤန့ၣ် တၢ်ကလိၤကကၠီလၢအတၢ်လီၢ်တၢ်ကျဲန့ၣ် တ့ထီၣ်ဘၣ်ဝဲဒၣ်ဝံၤလံ. တထံၣ်န့ၣ် တၢ်ကတ့ဒီးတဝီဒီး တထံၣ်န့ၣ်ဒၣ်တၢ်တ့ဒီးတဝီဒုး ထးသူဖိတဘ့ၣ် နုာ်တပၢၢ်လၢၤဘၣ်နၤ လၢအညၣ်လါန့ၣ်နၤ တထံၣ်န့ၣ်ဒုး ထးသူဖိဒုး နုာ်တပၢၢ်လၢၤတၢ်နီတမံၤဘၣ် ပံာ်ဒီးကိၣ်ပံာ်ဒီးခံ ပံာ်ခဲလၢာ်ပျီတ့ဆွံနၤ သရၣ်တ့အီၤတထံၣ်န့ၣ် သရၣ်တ့အီၤဆွံလံ. တထံၣ်န့ၣ်ဒုး သရၣ်ဆဲးန့ၢ်ကသံၣ်ဆဲးတံၢ်န့ၢ်ကသံၣ်အကသီ မူမူနီၢ်နီၢ်လၢာ်လံ. တထံၣ်န့ၣ်ဒုး ဆဲးတံၢ်န့ၢ်ဝဲဒၣ်ဒုးကနၣ်လံ. တထံၣ်န့ၣ်ဒုး လဲၤဖဲလဲၣ်လဲၤဘၣ်သးန့ၣ် တဲဝဲဒၣ် တၢ်ဖိဒိၣ်ဆီဖိဝါဧၢ တဲဝဲဒၣ် အထံၣ်ညါခဲအံၤ တၢ်ကိၢ်တၢ်ဂီၤဒီးနၤဒုး တဘၣ်အိၣ်လၢၤဘၣ်. တထံၣ်န့ၣ်ဒုး ပၢ်ဒ်သိးလၢ ဆီဖိဝါန့ၣ်ဒုး မုၢ်ဆ့ၣ်ထီၣ်တနံၤကျီန့ၣ် ဝဲတကွံသူတကွံသၣ် ကလိၤကကၠီထီၣ်ဝဲဒၣ်အဖုန့ၣ် တထံၣ်န့ၣ်ဒုး ကလိၤကကၠီဝဲဒၣ်အသရၣ်ဖးဒိၣ်အဖုသးပှၢ်န့ၣ်ဝံၤလီၤဒုး မုၢ်ဆ့ၣ်ထီၣ်တနံၤဟးက့ၤလီၤနၤ တထံၣ်န့ၣ် မုၢ်ဆ့ၣ်ထီၣ်တနံၤဟးက့ၤအီၤဟးက့ၤတုၤအိၣ်လၢဟံၣ်အိၣ်လၢအဃီန့ၣ် ကွၢ်အဝဲဒီးပှၤဟ့ၣ်လီၤအကျိာ်ပနၢ်ကျိၣ်အစ့တၢ်အိၣ်တၢ်လံၤဒီး ပှၤဟဲအိၣ်လၢအသိးန့ၣ် ဝဲမၤမၢအီၣ်ဝဲကန့ၣ်လီၤနၤ တထံၣ်န့ၣ် မၢအီၣ်ဒ်သိးလၢ တစိၢ်တမျၢ်ဖးဒိၣ်ဖးထီလူၤ ပှၤဒူပှၤသဝီန့ၣ်ဒုး ပၢ်တထံၣ်န့ၣ်ဒုး တမျၢ်တမျၢ်ဒုး ကူၣ်ကဒါက့ၤ ဆီဖိဝါလံ နၤတထံၣ်န့ၣ်ဒုး ပၢ်တမျၢ်ဟးတမျၢ်တၢ်တသ့တဘၣ်လီၤ မ့ၢ်တမျၢ်မ့ၢ်တိဒီး ဆီဖိဝါန့ၣ်ဒုး ဘၣ်စံၣ်တမုာ်ဘၣ်တိၤကလီၤကိးဂၤဒဲးလီၤနၤ တထံၣ်န့ၣ်ဒုး ပှၤမ့ၢ်ဘၣ်မၤဒ်လဲၣ် တထံၣ်န့ၣ်ဒုး တထံၣ်ဒုးတမျၢ်ဒုး လၢန့ၣ်တဒူၣ်လၢန့ၣ်တဒူၣ် အိၣ်လၢသဝီလၢန့ၣ်တဖျၢၣ်ဝီ တၢ်ကူၣ်ထီၣ်ဖးလီၤလံ. တမျၢ်ဒုးဟးအိၣ်သဝီကိးဖျၢၣ်ဒဲး တဒၣ်ဝဲန့ၣ် ကိးက့မါ ပှၤ တထံၣ်န့ၣ်ဒုး ဆီဖိဝါန့ၣ်ဒုး အိၣ်လၢအတၢ်လဲၤတၢ်က့ၤက့ၤ တထံၣ်ဒုး ပှၤဟဲကူၣ်ထီၣ်ဖးလီၤလံ. တထံၣ်န့ၣ်ဒုး တထံၣ်န့ၣ်ဒုး အဝဲလဲၤလၢ ပှၤသဝီတဖျၢၣ်န့ၣ် အမုၢ်ဂၤအိၣ်တဂၤ လဲၤဝဲလၢပှၤသဝီန့ၣ် လၢအမုၢ်ဂၤန့ၣ် လဲၤန့ၢ်ဖိန့ၢ်ဝၤတဘၣ် ပှၤသဝီန့ၢ်ဝဲဒၣ်လၢ တမျၢ်ခိၣ်ယဲနၤန့ၣ်အဝၤန့ၣ် ပှၤအမုၢ်ဂၤတဲဟဲဟးက့ၤလၢ အဝဲဒၣ် အဒူလီၢ်တလီၢ်ဒီး ပှၤတၢ်အဖိဒိၣ်ခွါဆီဖိဝါဧၢ, တဲဝဲဒၣ်နတ့အီၣ်က့ၤဟံၣ်တ့အီၣ်က့ၤဃီ မူမူနီၢ်နီၢ်, မ့ၢ်ဒီးမူမူနီၢ်နီၢ်လီၤ. တ့န့ၣ်ဒီး တ့ထီၣ်ဝဲဟံၣ်ဃီမူမူနီၢ်နီၢ်လံ. တ့န့ၣ်ဒီးဝံၤဘျီဒီး ပှၤတ့န့ၣ်ဒီး အမုၢ်ဂၤတဲအီၤ လဲၤဟးအိၣ်တကံၢ် လဲၤဟးအိၣ်တကိးပှၤယဲၢ်သု, နအိၣ်ဒီးနအိၣ်ယါအံၤလီၤ, နလဲၤဟးအိၣ်ကိးပှၤတအိၣ်ဒ်လဲၣ်. နထံၣ်န့ၣ်ဒုး ဝဲလဲၤ ဟဲလီၤက့ၤလီၤနၤ တဲဝဲဒၣ်က့ၤဘၣ်စၢၤ တဲဝဲဒၣ်မုၢ်ဂၤ, သးကလဲၤလၢခံဘျီမုၢ်ချုး သးကလဲၤလၢခံတဘျီ တဲဝဲဒၣ်မ့ၢ်ချုးဒုး တဘၣ်ကိၢ်ဘၣ်. ယံာ်ဘျီဒုးဝဲအိၣ်ဝဲမး ဒီးတၢ်ဖံးတၢ်မၤဖဲတံၢ်ဖဲဃု မၤကျိၤမၤသဝီယါန့ၣ်လီၤ. ပှၤမ့ၢ်တဟဲမၢအီၤ မ့ၢ်တဟဲတဲအီၤနီတဘျီဘၣ်န့ၣ် ဝဲလဲၤဘၣ် အိၣ်လၢဟံၣ် တထံၣ်န့ၣ်ဒုးဝဲအိၣ်ဘျီဒုးပၢ် တထံၣ်န့ၣ် အိၣ်ဝဲမံနီၤလၢအီထီၣ်န့ၣ် အါ ဝဲတဲဒၣ်တမူတကိးသ့ၣ်ဧၢ တဲဝဲဒၣ် အအံၤဒုးသးကလဲၤဟးလၢ ပှၤဒူပှၤသဝီတထံၣ်လၢသးမုၢ်ဂၤအိၣ်နၤ တဲဝဲဒၣ်. နမ့ၢ်လဲၤဒီးလဲၤလီၤဒ် ဝဲလဲၤဝဲလၢအမုၢ်ဂၤအိၣ်န့ၣ်န့ၣ်ဒုး လဲၤဝဲလၢအမုၢ်ဂၤအိၣ်န့ၣ်ဒုး ပှၤတထံၣ်န့ၣ် လဲၤတုၤဘျီဒုး ပှၤထံၣ်ထီၣ်ဝဲအမုၢ်ဂၤဘျီဒုး အကၢ်သူၣ်ခုသးခုက့ၤ မုၢ်ဂၤဖါတံၢ်အဖါတံၢ်တဂၤဒီး ပကွၢ်ဒီးဝဲအီၤဟ့ၣ်ယူၤ ကလးနၤထံၣ်န့ၣ်ဒုး အ့ ဒီးမ့ၢ်ယမုၢ်ဂၤဒီး ပအိၣ်လၢသးဝဲဒၣ်လီၤ. ယမုၢ်ဂၤတဂၤဒီး တဲမးယၤဒီးနံၤဒီးဖးလဲၢ် ယဖါတံၢ်တဂၤဒီး တဲမးတၢ်သးဒီးတအူဒီးတဆ့မ့ၢ်ဒ်လဲၣ် တဲဝဲဒၣ်တကိးလဲၤတၢ်ခံဂၤ သ့ၣ်ညါယလဲၣ် တဲဖိသူၣ်လီၤသးက့ၤ တၢ်ဒုးတၢ်တကျိၤပျုၤဘၣ် တဲဝဲဒၣ်. ယံာ်ဘျီဒုး ပှၤအဖါတံၢ်န့ၣ် လဲၤဃီၤဒီးလၢပှၤအူတၢ်သ့တဂၤဒီးန့ၣ် ပှၤတထံၣ်န့ၣ်ဒုး လဲၤတဲဘၣ်သးခံလီၤနၤ နဲလဲၤအူသံဝံၤပှၤတဂၤန့ၣ်ထံၣ်နၤ တဲဝဲဒၣ်ပှၤတထံၣ်န့ၣ်ဒုး အဖါတံၢ်န့ၣ် လိာ်ကပၤသးဟးက့ၤကၠီၤဒီးသံးဖိမ့ၤဖိတကိးက့ၤ တဲပယီၤဒၣ် ကၠီၤဘျီဒုးဒ့ၣ်လီၤအီဝဲဒၣ်ယဲ ပှၤတၢ်သံးဒုး အိၣ်လၢညါခါလံ ဘၣ်ဒီးယဆိကမိၣ်ဒုး ခါအံၤဒုး တမ့ၢ်ဘၣ်လၢညါဒုးအိၣ်လံ ဒီးထံၣ်န့ၣ်ဒုး ပှၤ ထံၣ်န့ၣ်ဒုး ဟးက့ၤအီတကိးသံးတဲမံၤဖးလဲၢ်နၤန့ၣ် ပှၤအူတၢ်တဂၤဒုး သ့ၣ်ညါဝဲဒီးအမံၤဒီးသးနၤ ထံၣ်န့ၣ်ဒုး အတၢ်အူနၤ ထံၣ်န့ၣ်ဒုး အူဒီးထွံလီၤထးဟဲဝံဝဲဒီးဃဲၤတဘ့ၣ်ဃဲၤဖးဒိၣ်တဘ့ၣ်န့ၣ် အူလံၤလူၤ အူလံၤလူၤ အူလံၤလူၤကသံးလီၤလၢဆီဖိဝါဟုဖၢပူၤန့ၣ် ပှၤ အဝဲအူလံၤလူၤမး အူလံၤလူၤ အူလံၤလူၤ အဃဲၤမၤကူပှၢ်သံဘ့ၣ် နဲက့ၤဝဲစုထးသူဖိဘ့ၣ်န့ၣ် ဝဲသံမးသံ န့ၣ် ဆီဖိဝါဃီအီသံးမူမံခ့မံကၠူ မံခ့မံကၠူဝဲသံးတပၢၢ်ဒီး သံးတလိၣ်လိၣ်တပၢၢ် သံးခံပူၤပၢၢ် သံးပၢၢ်နီၣ်လိၤ လၢတကိးတဂၤ လၢတကိးတဂၤလၢတၢ်တသ့တၢ်နီတမံၤ တဲအီၤန့ၣ် ပှၤပသံးလီၤဝဲဃဲၤဖးဒိၣ်ဘ့ၣ် ကရုကျၢဟုဖၢပူၤဘျီဒုး ပှၤအီသံးဝံၤဘျီပှၤက့ၤဝဲတထံၣ်န့ၣ် ပှၤက့ၤဝဲတုၤလၢ ဘျီဒုးပာ်ဝဲဟုဖၢဆါထီၣ်လံ နၤတထံၣ်အ့ တတရူးတရၣ်တအိၣ်ယၤ ဖဲအံၤဆီဖိဝါတဲအါ တရၣ်ဒုး တအိၣ်ဘၣ် တဲဝဲဒၣ် ပှၤတထံၣ်န့ၣ်ဒုးက့ၤလီၤ က့ၤန့ၣ်ဒုး ပာ်ဝဲတဂၤဒုး ဝဲက့ၤပုၢ်ပၠးပုၢ် က့ၤတုၤဘျုး တဲဝဲဒၣ်က့ၤထီၣ်လၢနတရူးအိၣ်နတရၣ်အိၣ်န့ၣ် တဲဝဲဒၣ်က့ၤထီၣ်လၢကၠီၤလိၣ်ကၠီၤပၤအိၣ်န့ၣ် ပှၤဆီဖိဝါလဲၤထီၣ်ပၠးက့ၤနၤ လဲၤထီၣ်ပၠးဘျီဒုး ပာ်ပှၤဂၤဒုးဘၣ်လဲၣ်ညါ ဟုဖၢပူၤဒုးပာ်အံၤ ကနၢၤကၠိဃိမ့ၢ်ဒၣ်လဲာ် ကလၢာ်ဟုဖၢဆါဝဲအကျ့ ပှၤလိၣ်ဒီးတၢ် ပှၤကိးပသူကိးပသူဂဲၤပျုၢ်ဂဲၤဆှးဃဲၤဖးဒိၣ်ကူးလၢဟုဖၢဂီၢ်ဒုး ထီၣ်မုၢ်ထီၣ်တဲာ်လီၤလံၤလီၤလဲၤဖျိထီၣ်လၢကိးအံၤအံၤ တဲအီၤဒီးကၠီဝါတဲ နကွၢ်န့ၣ် ပၢ တၢ်အီၣ်ဃဲၤဒီတဘ့ၣ်ညါဃဲၤအ့ ဒီးမ့ၢ်ဒီးသုမ့ၢ်ပံသုတကၠီၣ်ဘၣ် ကၠီၤပၤတဲ သုလဲၤဃဲၤဒီတဘ့ၣ်အီၣ်တၢ်ပှၤတဂၤ ပှၤတပံဒိၣ်ဒိၣ်ယဲၢ် တၢ်အီၣ်လၢဃဲၤဃဲၤပၢၢ်ထီၣ်တဘ့ၣ်ဃဲၤအီၤ ပှၤဒ်သိးလၢဆီဖိဝါန့ၣ် ကၠီၣ်ထံလီၤဒီး အါ တဲဝဲဒၣ် ပှၤကၠီၤပၤဧၢ တဲဝဲဒၣ်အံၤဒုး ကဘၣ်မ့ၢ်လၢသးလဲၤအီသံးလၢပှၤသဝီတဖျၢၣ်န့ၣ်လီၤ တဲဝဲဒၣ်. သးလဲၤအီသံးလၢပှၤသဝီတဖျၢၣ်န့ၣ် တၢ်ဟဲ တၢ်တံန့ၣ် လဲၤကိးန့ၢ်ဟဲအီဃုာ်သံးဝဲန့ၣ် သးကွၢ်လံ တဲဝဲဒၣ် တၢ်န့ၣ်ထးခိၣ်ဟူးစူးပံးစူးပံး ဒုးကမ့ၢ် တဲဝဲဒၣ်. ဒ်သိးလၢ ထီဖိဝါန့ၣ် အိၣ်ကစုလၢအသးလီၤနၤတထံၣ်န့ၣ်ဒုး အိၣ်ကစုလၢအသးဘျီဒုး ပှၤဟးက့ၤဒုးသံတဂၤလံ ပှၤတဲလိာ်သး နတၢ်အံၤဒုး တဘၣ်ဘၣ်တဲလိာ်သး တဘၣ်လၢထီဖိဝါ ဘၣ်လၢအသကိးတဂၤဒီး ကျိာ်ပျုၤကျိာ်စှၤဝဲလဲၣ် နတဲဝဲဒၣ် နတၢ်ဒုးတဘၣ်ဘၣ် ဘၣ်မၤသံန့ၣ်လီၤ ပှၤန့ၣ် ပှၤဒ်သိးလၢထီဖိဝါဒုးသ့ၣ်ညါလီၤလံ တထံၣ်န့ၣ်ဒုးအမုၢ်ဂၤဝၤဒုး မ့ၢ်ဒၣ်တၢ်တမျၢ်ခိၣ်လီၤ တထံၣ်ဒုးတမျၢ်ခိၣ်တၢ်ကူၣ်သံကူၣ်ဆါအီၤယါဒုး ပှၤတထံၣ်န့ၣ်ဒုး အဝဲအးတ့ၢ်လီၤညီဒီးလီၤတဲဝဲဒၣ်က့ၤ က့ၤထီၣ်က့ၤလၢသုသုဃီက့ၤအိၣ်လၢ သုကၠီၤလိၣ်ကၠီၤပၤအိၣ်န့ၣ် အိၣ်ယမုၢ်ဂၤကွၢ်ထွဲန့ၢ်အသးဒီး သးဒုးသးကဟးလီၤတဲဝဲဒၣ် သးကဟးဖဲကတိၤတကၠိၢ်ဖဲကတိၤတကၠိၢ်န့ၣ် ပှၤတထံၣ်န့ၣ်ဒုး ဒ်သိးလၢဆီဖိဝါန့ၣ်လဲၤလီၤ လဲၤလၢအမုၢ်ဂၤဟံၣ်သ့ၣ်မတၤဒုး ပှၤတထံၣ်န့ၣ်ဒုးဟးဒိးနုာ်ဒိးနၢ် လီၤကပၤသးလၢအီသံးအီမ့ၤလၢတမူကျါတကိးကျါလဲၤ လဲၤလဲၤတုၤလၢပှၤဖုပှၢ်ဂၤအိၣ်န့ၣ် ပှၤအဖိဆိက့ၤဒ်န့ၣ် တထံၣ်န့ၣ်ဒုး အဖိဆိက့ၤလီၤဒုး ပှၤတဲဝဲဒၣ် ပှၤဖိဒိၣ်ခွါဧၢ, မ့ၢ်နတသ့တရူးသ့တရၣ်နီတစဲးဘၣ်, သးဖိဒုးဘၣ်ဒီးကဘၣ်တၢ်အူတၢ်လိၤနၤ တဲဝဲဒၣ်. တဲဝဲလဲၤဘၣ်ဒီးတၢ်အူတၢ်အါ သဝီတဖျၢၣ်အံၤန့ၣ် ပှၤလိတၢ်သ့အိၣ်ဒီဒူၣ် တဲဝဲဒၣ်. တသ့ၣ်ညါဘၣ်သးဟးတဲကမၣ်ဘၣ် လူၤသဝီလူၤသဝီလၢန့ၣ်န့ၣ် မၢ်တၢ်ဒီးအိၣ်ဒီးတကၠိၢ်ဒီးတမျၢ် တဲဝဲဒၣ်အံၤ တဘၢဘၢန့ၣ် ပှၤ ဒ်သိးလၢဆီဖိဝါဃီဒၣ်အဖုမၢလီၤလံဒီး မ့မ့ၢ်ပှၤအူပှၤလိၣ်န့ၣ်ဒုး စုနၢခိၣ်န့ၣ် တူၢ်လီၤထံပူၤဒ်ဂီၢ်န့ၣ် အီလီၤဒ်ဂီၢ်န့ၣ် တၢ်ဃံတၢ်ကွဲအိၣ်လၢဟုဖၢပူၤဃဲၤဖိကျါဖိ အိၣ်ဒုးတူၢ်လီၤလီၤဒုး ဒုးအီလီၤဒုးလီၤဘှ့ၣ်ပြါခဲလၢာ်နၤဒ်န့ၣ် အါ မ့ၢ်ပှၤလဲၣ်ဒ်နၤ အါ မ့ၢ်နကွၢ်သးဖိ သးလဲၤတဲဘၣ်အံၤ တၢ်မုၢ်ပှၢ်တဂၤဒီးသးအီၣ်သးကျီၢ်ဒီးအီၤ တရီဒီးသးတဲအီၤန့ၣ် တၢ်တဲလၢအကျီၢ်န့ၣ် တၢ်သးကျီသးကျီနီၣ်ပယၤဒီး အနၢၤဖီကၢ်နၤညါဒီးတဲဝဲဒၣ် တထံၣ်န့ၣ်ဒုး ဒ်သိးလၢဆီဖိဝါတဲ လဲၤမၤန့ၢ်ပယၤ ထံတခွး တံၤတဲဝဲဒၣ် မ့ၢ်အသ့အသ့ အမ့ၢ်ဘၣ်ဘၣ်န့ၣ် တထံၣ်ဃီန့ၣ်ဒုး ပှၤတထံၣ်ဃီန့ၣ် အဝဲတူၢ်လီၤထံပူၤတခွးဒ်ဃီန့ၣ်ဒုး အဝဲဒုးအီလီၤဝဲဒၣ်ပှၤဖိတဂၤန့ၣ်လီၤန့ၣ်ဒုး ပှၤလီၤဝဲကွံာ် ဟုဖၢတကၢ်မနၤဃဲၤအိၣ်လၢအကိာ်ပူၤ လီၤကဘုၣ်ဒ်သိးထံကလီကလူလီၤကဲလီၤဝဲခဲလၢာ်န့ၣ်တထံၣ်န့ၣ်ဒုး အအီထံအံၤ တဲဝဲဒၣ် မ့မ့ၢ်မ့ၢ်လီၤကရဲလီၤလၢာ်ဒုး အကစၢ်ဒုး မ့မ့ၢ်အကစၢ်တၢ်တဂၤန့ၣ် နသ့ၣ်ညါလီၤ ကဘၣ်ဟဲဃ့ကကွံာ်ဟဲဃ့ကညါနၤဒ်န့ၣ် မ့ၢ်ကန့ၣ်ဒီးကန့ၣ် ဖုပှၢ်ကံန့ၣ် ဘၣ်ဒီးဒၢးဘူးဒီးသးပှၢ်ကံ နၤဒ်န့ၣ် ဘၣ်ဒ်သိးလၢဆီဖိဝါဂီၢ်ပာ်ဝဲသးလၢတကျၢထံတကျၢဖိတကျၢတၢ်နီတမံၤဘၣ်န့ၣ် နၤဒ်န့ၣ်ဒီး ပာ်ဝဲသးကန့ၣ် တထံၣ်န့ၣ်ဒုး ပှၤဒ်သိးလၢ ဃဲၤန့ၣ်လီၤကဘံၣ်လီၤကဘုၣ်တၢ်လီၤကဘုၣ်လၢာ်ကၠီ ဖံကလ့ဘျီန့ၣ် တထံၣ်န့ၣ်ဒုး မုၢ်ဆ့ၣ်ထီၣ်ဂီၤဒုး တၢ်ဟဲလံ နၤတထံၣ်န့ၣ်ဒုး တၢ်ဟဲဘျီဒုး ပှၤဒိၣ်ဖုပှၢ်တဲဝဲဒၣ် မ့ၢ်နမၤတၢ်ဒုးလဲၣ် အါ သးတမၤတၢ်နီတမံၤဘၣ် ဒိၣ်ဖုပှၢ်ဧၢ တဲဝဲဒၣ် မ့ၢ်သးအိၣ်ယၤသးမၤအီၣ်အုးသးဖိဒိၣ်တဂၤအံၤ အမ့ၤဖိထံဖိဧၢ တဲဝဲဒၣ် မုၢ်ဝါထီၣ်တၢ်ဟးလိာ်ကွဲဒီး ကဟးက့ၤဟးအီၣ်မ့ၤကလဲၤဟးလူၤ ပှၤဒူပှၤဒူပှၤတဝီ ပှၤဝံသးစူၤ နဒိၣ်ဖုပှၢ် မၤကမၣ်ဘၣ်အဝဲဒၣ် နဖိတဂၤဒုး တဲဝဲဒၣ် အဒုးယဃ့ဝံသးစူၤနၤ မၤဘျါက့ၤယၤက့ၤ တသးဝဲဒၣ်ဒုးသးမၤတၢ်တသ့နီတမံၤဧၢ တဲဝဲဒၣ် မၤတၢ်ဒုးသ့နီတမံၤဘၣ် တဲဝဲဒၣ် သးဒုးတၢ်နမၤကမၣ်ဘၣ်ဒီး မၤဘၣ်န့ၣ် တၢ်ပတၢ်အံၤဖိယၤတၢ်ဘျါက့ၤလံမၢ တဲဝဲဒၣ် ဒီးတထံၣ်န့ၣ်ဒုး ဝဲဃ့ဝံသးစူၤ နဒုးနသရၣ်ကဘၣ်အိၣ်တဂၤနၤ ဝံသးစူၤ ပှၤသးသရၣ်တအိၣ်ဘၣ် န့ၣ်ဆီဖိဝါန့ၣ် အိၣ်လၢဒၢးပူၤန့ၣ် ကနၣ်ဒီးကၠီၤက့ဒ့သးဒုးသရၣ်တအိၣ်ဘၣ် ဒ်န့ၣ်ဒုး ပှၤမ့ၢ်တထံၣ်န့ၣ်ဒုး သရၣ်တအိၣ်ဘၣ်ဘျီဒုး တၢ်က့ၤလီၤနၤ တထံၣ်န့ၣ်ဒုး က့ၤတုၤလၢအဒၢးတထံၣ်န့ၣ်ဒုးသ့ၣ်ညါဘၣ် မ့ၢ်သူၣ်ဂဲၤမီၤန့ၢ်အ့ၣ်လီၤကျံလီၤဒၢးဖိဒၢးမါ ပှၤကလၢပာ်သီၣ်နၤ ပှၤဒ်သိးလၢ ဖုပှၢ်ကံန့ၣ် တဲဝဲဒၣ် ဖိဒိၣ်ဆီဖိဝါဧၢ တဲဝဲဒၣ် အအံၤဒုး နမ့ၢ်မၤဘၣ်ဒုးသံလၢပဝဲဒၣ်ဒီး ပှၤ တ့ၢ်န့ၣ်ဒီး ဆီဖိဝါတဲအီၤ နဘၣ်လဲၤတဲလၢသူၣ်က့သးပှၢ် ပှၤဝဲဒၢးဝဲန့ၣ်တဂ့ၤဘၣ်တဂ့ၤဘၣ်န့ၣ် သုကဘၣ်မၤသံမၤဆါကွံာ်အီၤ တဲဝဲဒၣ်သုပာ်ယၤန့ၣ်ဒုး တဂ့ၤဘၣ်မၢ် တဲဝဲဒၣ်အံၤဒုး ပှၤဒ်သိးလၢဆီဖိဝါန့ၣ်တဲအီၤယါဘျီဒီး ဖုပှၢ်ကံန့ၣ်လဲၤဝဲလၢ သးပှၢ်ဘျီဒီး သးပှၢ်ကီဒီးတၢ်တူၢ်တဘၣ်ကီတကဲက့ဘၣ်နၤ တူၢ်တဘၣ်ကီတကဲလၢၤဘၣ် တထံၣ်န့ၣ်ဒုး ပှၤ အမ့ၢ်တထံၣ်န့ၣ်မၤသ့ဘၣ် ပှၤသးပှၢ်န့ၣ်ဒုး ဒိထီၣ်ညီကျိာ်နၤ ကျၢၤ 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 ဒိထီၣ်ကျိာ်န့ၣ် နဝဲတဲ ထံၣ်န့ၣ်ဒုး ဒိထီၣ်ကျိာ်ဘျီဒုး ပှၤ တထံၣ်န့ၣ်ဒုး ဖိသ့ၣ်လံၤသ့ၣ်ဧၢ တဲဖီၣ်လိာ်သးဘျီ ဒၢးတဖျၢၣ်န့ၣ်ဒုး မ့ၢ်ဒၢးဂ့ၤဒၢးဝါဘၣ် တဲခိၣ်သူၣ်တဲခိၣ်လံၤလိာ်သးဝံၤလံ ဘၣ်မၤသံဝံၤလီၤ ဒူပူၤတဝီဒုး ပမၤသံသ့ဘၣ် ပကဘၣ်မၢပှၤလၢကီၢ်အံၤမၤသံနၤ တထံၣ်န့ၣ် တထံၣ်န့ၣ် ဖုပှၢ်ကံတဲဒၣ်လၢ သးဒၢးသးဖိဒိၣ်တဂၤ မ့ၢ်မၢဒုးကန့ၢ်ဘၣ်ဒီး မ့မ့ၢ်မ့ၢ်န့ၢ်ဒုးကဲလံ တဲဝဲဒၣ်, ပကဟ့ၣ်လီၤတၢ် ပတဝီတဖျၢၣ် ပကဟးခွဲးန့ၢ်စ့ မ့မ့ၢ်တဂၤ တဆံဒီးဆံ မ့မ့ၢ်တဂၤတပီၢ်ဒီးတပီၢ်, မ့ၢ်ကန့ၣ်ဒီးကန့ၣ် တထံၣ်န့ၣ်ဒုး မ့ၢ်တၢ်ကမၤဝဲဒ်လဲၣ် နဒိးပှၤသ့ၣ်ညါဘၣ် တဲဝဲဒၣ်, ဆီဖိဝါန့ၣ်ဒုး ပှၤတထံၣ်န့ၣ်ဒုး ဒ်သိးလၢဆီဖိဝါဒုး ပှၤ အဝဲအိၣ်ဖဲလီၤဒုး ပှၤတဲဟးဖုပှၢ်ကံဟးက့ၤတဲအီၤလံ, ဒုး ပှၤဖိဒိၣ်ခွါဧၢ တဲဝဲဒၣ် ပှၤတဂၤဒုး နဘၣ်မၤကွံာ်အသု, တဲဝဲဒၣ် ပှၤကဟးခွဲးန့ၢ်နကျိၣ်, ပှၤကဟးခွဲးန့ၢ်နစ့, တဲဝဲဒၣ် နမ့ၢ်န့ၢ်ကျိၣ်မ့ၢ်န့ၢ်စ့ဒီး နအိၣ်နဆိးဝဲဒီးကသ့ကဘၣ်ဝဲန့ၣ် မၤစၢၤတထံၣ်န့ၣ်ဒုး ပှၤဆီဖိဝါတဲဒၣ်ဒီးသ့ၣ်ညါလဲၣ်အံၤဒုး ကွၢ်လၢ သုဒူသုတဝီလီၤ. တထံၣ်န့ၣ်ဒုး ဆီဖိဝါဃ့ဝဲဒၣ်ဃဲၤတဘ့ၣ်န့ၣ်, ဃဲၤတဘ့ၣ်န့ၣ်ဒုး ပှၤအ့ၣ်မးန့ၣ် တဲဒီးဟ့ၣ်ပှၤသးပှၢ်ဆါဃုဂၤဃုဃဲၤန့ၣ် ဘၣ်ဒီးဖးယံာ်ပှၤဟ့ၣ်လီၤ. ဆီဖိဝါကျ့တထံၣ်န့ၣ်ဒုးလၢအ့ၣ်အ့ၣ်ဒီးအံၤ ခွံတလၢ်ဧၢ လဲၤကျီသံဒီးယၤန့ၣ် ဆိကမိၣ်သးမ့ၢ် ကမၤသံကဒါက့ၤလၢတၢ်ဝံၤအမ့ၢ်ဘၣ် ဆီဖိဝါဃီသးတသ့ဘၣ် သးသ့ယကါအံၤလီၤ. မ့ၢ်တထံၣ်န့ၣ်ဒုး ဆီဖိဝါလဲၤ လဲၤထီၣ်ဒီးသံးတကိးဒီးပၢ်ထံၣ်န့ၣ်ဒုး အဖိမုၣ်န့ၣ်အိၣ်လွံၢ်ဂၤ, ဖုပှၢ်ကံန့ၣ် အဖိခွါန့ၣ်ဘၣ်ဒီးအိၣ်ယဲၢ်သၢဂၤ ဘၣ်ဒီးပှၤဖိတဆံးဘၣ်န့ၣ် ပှၤမ့ၢ်တထံၣ်န့ၣ်ဒုး ဆီဖိဝါလဲၤဘျီဒီး အဖိဘၣ်ဒီးဟး, ဆီဖိဝါလဲၤတုၤ ကးဝဲဒၣ်မုၢ်ဂၤဒီးသုနဖိလံၤအီၤ တၢ်အိၣ်ကိးမုၢ်နီၢ်ဖိသၣ်ခွါက အိၣ်ဝဲဒီးမိၢ်ဝၤက့ၤ အိၣ်ဒီးဖိမုၣ်န့ၣ်လွံၢ်ဂၤ ပှၤ မ့ၢ်တထံၣ်န့ၣ်ဒုး ဆီဖိဝါယၤ ဆီဖိဝါယၤလံ, ထံၣ်န့ၣ်ဒုး ဆီဖိဝါကျီသံဝဲတထံၣ်န့ၣ်ဒုး ဒီးဖိမုၣ်လွံၢ်ဂၤဒီး အဝဲဒၣ် အဖိခွါန့ၣ်ဒုး ပှၤတဘျုးဂၤနၤကျီသံဝဲဒၣ်တချုးဘၣ် လူၤကျီ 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 ဝဲဒၣ်ဒုး ပှၤသံဘူးကလၢာ်မးဒုး မ့ၢ်တထံၣ်န့ၣ်ဒုး ပှၤမၤတဘၣ်ဘၣ် ထံၣ်န့ၣ်ဒုး ပှၤလူၤကျီသံ လူၤကျီလိာ်သးတပှၢ်နၤထံၣ်န့ၣ်ဒုး ကျီသံလိာ်သးဒုး ပှၤတထံၣ်န့ၣ် ဆီဖိဝါကျီဘျးလၢာ်ကၠီ နထံၣ်ဒုး ပာ်တီဒၣ်အဖိမုၣ်တဂၤ ဖိမုၣ်တဒါန့ၣ်အိၣ်တဂၤ ပှၤတထံၣ်န့ၣ်ဒုး လၢတၢ်ကကျီသံဝဲန့ၣ် မ့ၢ်ဟီၣ်ဘၣ်မးန့ၣ် ထံၣ်န့ၣ်ဒုး ကျီသံသးတဂ့ၤ ဆီဖိဝါဧၢ တဲဝဲဒၣ် သးဝဲဒၣ်အံၤ သးတသ့တၢ်နီတမံၤဘၣ် တမ့ၢ်လၢအဝဲဒၣ်သးမိၢ်သးပၢ် ကဲကဲတမ့ၢ်ဘၣ် ဆီဖိဝါဧၢ ပှၤဟံးကွၢ်န့ၢ်သးတၢ်လီၤ တ့ၢ်အီၤဒီး ဆီဖိဝါစံၣ်လီၤဘျီဒီး ဝဲစံၣ်လီၤလူၤပယၤဆီဖိဝါခံနၤ ဖိမုၣ်ဂၤန့ၣ် စံၣ်လီၤလူၤပယၤဆီဖိဝါခံလီၤဒုး ထံၣ်န့ၣ်ဒုး ဆီဖိဝါလဲၤက့ၣ်ဝဲလဲၤက့ၤ ဆီဖိဝါလဲၤလူၤဝဲလဲၤလူၤန့ၣ် ဆီဖိဝါက့ၤတုၤဝဲလၢဖုပှၢ်ကံဟံၣ်ပူၤ ပှၤမုၢ်ဆ့ၣ်ထီၣ်တနံၤဘျီဒုး ပှၤဆံးပှၤလဲၤကူလီၤဘၣ်ဘၢဘျီဒုး ပှၤတထံၣ်န့ၣ်ဒုး ပှၤမၤဘၣ်နီတဘျီဘၣ် ထံၣ်န့ၣ်ဒုး ဆီဖိဝါန့ၣ်အိၣ်ဖဲန့ၣ်လီၤ အိၣ်န့ၢ်ဟးဒူးကနူၤဒီးနၢ်ဘၣ် တထံၣ်န့ၣ်ဒုး ဒ်သိးလၢ ပှၤဟံးကွၢ်န့ၢ်တၢ်တဂၤဒုး အိၣ်ဝဲဖဲ ကၠိဒီးမုၢ်ဂၤဖါတံၢ်ဖဲန့ၣ်လီၤ က့ၤတဘူၣ်က့ၤတဘၣ်လီၤ အိၣ်ဒီးဆီဖိဝါနီၤ, တဲဆီဖိဝါဧၢ တဲဝဲဒၣ်နမ့ၢ်လဲၤက့ၣ်ဒီးသးကလဲၤက့ၣ် နမ့ၢ်လဲၤလိၤဒီးသးကလဲၤလိၤ ဝဲတဂၤတဲအီၤဒုး ဟးပိာ်သုခံတဂ့ၤ ကဲပှၤကဆိကမိၣ်ဆံးဘၣ်ဂီၤသး, ပှၤကမ့ၢ်ဆိကမိၣ်ဆံးသးအံၤန့ၣ် သးဝဲဒၣ်အံၤန့ၣ် သးကျီၢ်လၢာ်လၢညါ သးလဲၤအိၣ်လၢ သးနီၢ်ဆံးဆံးခါန့ၣ် သးမိၢ်သံ သးပၢ်သံလၢာ်ကၠီ ဖံးကလ့န့ၣ် တဲဝဲဒၣ်, သးအိၣ်ဂ့ၤဒီးသးမုၢ်ဂၤအိၣ်တဂၤ, တၢ်ဟ့ၣ်ဒုးအီၣ်သးကွၢ်ကျီၢ်ကွၢ်ပနၢ်န့ၣ် တဲဝဲဒၣ် ကွၢ်ကျီၢ်ကွၢ်ပနၢ် ပှၤသူၣ်က့သးပှၢ်ကနၣ်ထွဲဒီးဝဲဒၣ်န့ၣ် ဒီဒူၣ်ဒီသၢ သးကလဲၤကွၢ်အိၣ်စီၤပၤန့ၣ် 7 နံၣ်ညါ တဲဝဲဒၣ် သးလဲၤအိၣ်စီၤပၤ 7 နံၣ် ဟ့ၣ်လီၤက့ၤသးကျီၢ်လွံၢ်ဒုဖိ, သးဟးက့ၤကွၢ်စီၤပၤတဂၤန့ၣ် အတၢ်ဘၣ်ဟ့ၣ်ဒုးအီၣ်ဟ့ၣ်ဒုးအီသးဒံး, သးကျီၢ်အါထီၣ်ဒီးတမျးတမျဲၤ ဟဲကျီသံဝဲသးကျီၢ်အီၣ်ဝဲဒၣ်အဖိနီၢ်ကံက့ၤလံ, အဖိမုၣ်သးအီၣ်နုာ်မုၣ်သးအီၣ်နါန့ၣ် ဖုအီၣ်ဝဲတဘၣ်တပူၤဒီးသးကွၢ်ဒိၣ်ကွၢ်ဒိၣ်ထီၣ်က့ၤလီၤဒုး သးဆါဃုဝဲဆူဘၣ်န့ၣ်, သးဆါဘျီဒုးသးဟးဃုသရၣ်လီၤ တဲဝဲဒၣ်, သးဟးဃုသရၣ်န့ၣ် ဟးဃုဂၤဃုဒီးတုၤလၢ သးန့ၢ်ဘၣ်ဘျီဒုး သးဆဲးဝံၤတသံတသီသးမၤဝံၤ အမျိုးမျိုးအနွဲၣ်နွဲၣ်လံ, သးမၤဘူၣ်သးလိၤသးယီၢ်ဒုး သးမၤဝံၤခဲလၢာ်လီၤ တဲဝဲဒၣ် တုၤလၢပှၤဖံးတဘၣ် ပှၤမၤတဘၣ် ပှၤအူတဘၣ် ပှၤလိၣ်တဘၣ် န့ၢ်ဝဲဒီးတၢ်ခိၣ်စူၤတၢ်ကနၣ်သ့ၣ်ဒီး ဖဲတဘၣ်နီၤ လဲၤခါအံၤယီၢ်ဘၣ်သ့ၣ်ခိၣ်စူၤ သ့ၣ်ခိၣ်စူၤကၤလီၤ ဆီဖိဝါဒီး ယၤအံၤ ပှၤအါ သးပှၢ်မ့ၢ်ဖိဒိၣ်မ့ၢ် ပှၤနမ့ၢ်ဘူၣ်ကကါဂီၤ လၢပှၤတဝီအိၣ်တဖျၢၣ် တဲဝဲဒၣ် နလဲၤလဲၤတိပှၤတဝီတဖျၢၣ် နလဲၤလဲၤဒီးတိဒီးတဖျၢၣ် နလဲၤလဲၤဒီးတိဒီးတဖျၢၣ်န့ၣ်မး တဝီကဲသးပှၢ်တဘူၣ်လၢၤဘၣ် ကဲစီၤပၤအီၤကဲတဘူၣ်လၢၤဘၣ် တဲဝဲဒၣ်တဝီ အိၣ်ဝဲထဲတမျးအီၤအိၣ်က့ၤ ပှၤအူတၢ်သ့လိၣ်တၢ်သ့အီၤအိၣ်က့ၤ တဲဝဲဒၣ် ပှၤကျီသံဟုၣ်လီၤသးအိၣ်က့ၤ သးလဲၤမးတဘူၣ်ဘၣ် တဲဝဲဒၣ် အ့ ဒ်န့ၣ်အီၤန့ၣ် ပှၤဒုး ပှၤမၤန့ၢ်ဖှိၣ်န့ၢ်ဆီဖိဝါက့ၤလံ ထံၣ်န့ၣ်ဒုး ပှၤမၤဖှိၣ်န့ၢ်ဆီဖိဝါအစ့ဘျီဒုး ပှၤအစ့ဒုးဘၣ်ဒီးကန့ၢ်ဝဲမူမူနီၢ်နီၢ်ယဲနၤ တၢ်ဒီတဝီဒီတဖျၢၣ်ညါဒုး ကန့ၢ်ဝဲကျိၣ်န့ၢ်ဝဲစ့တဘျုး ယတထံၣ်န့ၣ်ဒုး ပှၤတထံၣ်န့ၣ်ဒုး ဆီဖိဝါတဲခါက့ၤလၢ လီၤတဲဝဲဒၣ် ဟဲဟးလၢမုၢ်ဂၤအိၣ်ဖါတံၢ်အိၣ် မုၢ်ဂၤဖါတံၢ်မးတကွၢ်မဲာ်ဘၣ်. ဆီဖိဝါတဲက့ၤလီၤဒ်ဒီး ပှၤဒီးတၢ်ပိာ်မုၣ်တဂၤဒီးပပျးထီၣ်ဒီးဝဲအခံန့ၣ်အ့ၣ်ဒီးမ့ၢ်မၤဒ်လဲၣ်အံၤ အါ ခွါမုၣ်ဧၢ နပိာ်ယခံတသ့လၢၤဘၣ် တဲဝဲဒၣ် ယဝဲတၢ်လဲၤဝဲနလဲၤသ့ဒုး ယအိၣ်နာ်က့လၢလီၢ်ခံအီၤ ပှၤအိၣ်လုၢ်အီၣ်လၢ်အီၣ်လၢယၤ ယမိၢ်အီၤဒီးသံလၢာ် ယပၢ်အီၤသံကၠီပုၢ်ဝဲၢ်ဘျီအိၣ်န့ၣ် ဘၣ်ပိာ်နခံလီၤဘၣ်ဒီးတဲဝဲ အ့ တၢ်အံၤဒုးမၤဒ်လဲၣ် အပိာ်နၤဒ်အဆီဖိဝါပုၢ်ထီၣ်ဒီးတၢ်ပုၢ်က့ပုၢ်က့ က့ၤက့ၤတုၤလၢပှၤအီ ဖိဒိၣ်ဆီဖိဝါ နဲဒၣ်န့ၢ်ဒီးနမါတဂၤလံမုၢ်နီၤ နဲကလဲၤဃုဒၣ် အါ သးမါတမ့ၢ်ဘၣ် သးမူသးတကိးလီၤ ဟဲပျးသးခံအါ တထံၣ်န့ၣ်ဒုး ပှၤတထံၣ်န့ၣ်ဒုး ဆီဖိဝါက့ၤတုၤ မုၢ်ဂၤတခွဲးလီၤအံၤဃီ ဆီဖိဝါခွဲးလီၤဝံၤ အဟံၣ်ပူၤဃီပူၤဝဲ မုၢ်ဂၤဧၢ ဒီးခွဲးတကွၢ်တၢ်ယဲဒီး ပှၤတမံၤဟဲထီၣ်လၢခီ မ့ၢ်ဒီးပဟံၣ်ပူၤတပျ့ၤတပျီ ပမ့ၢ်ကဆှါဝဲယဲယၤ ပှၤဟဲဒီးကွၢ်ဒီးမ့ၢ်ကွၢ်လၢပှၤ အဝဲဒၣ် ပှၤကၠီဒုးဒီးမ့ၢ်လၢပှၤမုၣ်ခိၣ်မုၣ်ကနီၤဒီးမ့ၢ်ထံၣ်န့ၣ်ဒုး ပှၤ မၤဒ်လဲၣ် တၢ်ထံၣ်ညါဒုး တၢ်ကိးကတုၤနၤထံၣ်န့ၣ်ဒုး ဆီဖိဝါန့ၣ် ဟးက့ၤတုၤအိၣ်နၤထံၣ်န့ၣ်ဒုး ဒ်သိးလၢအိၣ်ဘျီအမုၢ်ဂၤဖါတံၢ်တဲအီၤတမ့ၢ်ဘၣ် ဆီဖိဝါဧၢ, နဟးဒၣ်အံၤဒုးအရၤတလၢလံ မၤအီၣ်က့ၤနမုၣ် မၤအီၣ်က့ၤနဝဲၤ, အါ တၢ်ဒုးဘၣ်မၤလီၤ တနံၤညါကဲယဘျီဝဲလဲၤထီၣ်လၢတံၢ်စီၤပၤဟံၣ် လဲၤထီၣ်လၢတံၢ်စီၤပၤဟံၣ်ဘျီဒုး ပှၤဒ်န့ၣ်လဲၤအူဆးလီၤတံၢ်စီၤပၤတမ့ၢ်ဘၣ် တံၢ်စီၤပၤတဲဝဲဒၣ်, တၢ်တနံၣ်ညါခဲဒုး ဘၣ်ဒီးယကဘၣ်မၤအီၣ်မၤအီကတၢ်က့ၤ မုၢ်ဂၤဖါတံၢ်ဘၣ်ဒီးယဟးဒၣ်အံၤအရၤတလၢလံက့ၤ, သးကမၤအီၣ်မၤအီဒီး ဒီးဖိဒိၣ်နမါအိၣ်လံအီၤ အါ မါဒုးအိၣ်ဝဲလဲၣ်, ဒီးပှၤလဲၤမၤလၢနဟံၣ်န့ၣ် တဲဝဲဒၣ်ပှၤထံၣ်မး အဝဲဒၣ်နမါမၢပှၤတဲ အါအါမ့ၢ်ဝဲလဲၣ် သးတမူသးတကိးလီၤဟဲဒီး အါ တဲဝဲဒၣ် တထံၣ်န့ၣ်ဒုး နမ့ၢ်ဖျီသးဒီးတဲတံၢ်ကီၤ စီၤပၤတဲအီၤ ဖျီသးဒုးတဲလံ, တထံၣ်န့ၣ်ဒုး ပှၤဒီးနတၢ်လိၣ်မတၤဒုးလဲၣ်နၤ အါ တၢ်လိၣ်ဘၣ်လၢဃဲၤဖိကျါဖိ တနံၣ်ညါကဲသးဆိကမိၣ်လၢ သးကလဲၤဖဲးအီၣ်သံၣ်ဖဲးအီၣ်ဃုာ်က့ၤတက့ၢ်မး ဒီးဘၣ်မၤ ဖိဒိၣ်နတမၤဘၣ်ဒုး တအီၣ်ဘၣ်ဘၣ် တၢ်အံၤဒုး ဒုး ပှၤန့ၣ် ဖိဒိၣ်ဆီဖိဝါတဂၤဒုး တထံၣ်န့ၣ်ဒုး လဲၤဟံးဝဲဃဲၤဝံၤဟးက့ၤ ကျ့ဝဲဒၣ်ဒီးဃဲၤဒီး ပှၤဟ့ၣ်လီၤဝဲဒီးအဃဲၤနးဘုလါတဘ့ၣ် ပှၤတဝီတဖျၢၣ်န့ၣ်လီၤ. ပှၤ အတၢ်အ့ၣ်မး ပာ်ဝဲလၢအခိၣ်ဒီန့ၣ် ပာ်ဝဲလၢအခိၣ်ဒီဘျီဒုး ကျ့ကီးဝဲ ဖျိထီၣ်ဝဲ ထီလီၤဝဲဒၣ်ဃဲၤတိၢ်ဃဲၤကွံာ်ဘျီဒုး ပှၤ ဟးကျီပၠးသ့ၣ် ဟးကိၢ်ပျီတၢ်ဖဲဟံၣ်ဖိဟံၣ်ဃီ အဝဲတဂၤဒုး တၢ်အိၣ်ဖဲန့ၣ်ဘျီဒုး ဘၣ်ဖီအီၣ်မ့ၤဝဲန့ၣ် အိၣ်ဝဲခံဂၤန့ၣ် ဘူးတၢ်တဟံၣ်ဒီးပှၤဂံၢ်ဒီးတယံၤက့ၤ အိၣ်ဝဲန့ၣ်ထံၣ်န့ၣ်ဒုး အဝဲတဂၤမ့ၢ်ကၠီဒုးဘျီဒီး တၢ်ပှၤလၢညါဒီးသ့ၣ်ညါတၢ်လီၤ. ဂံၢ်အီၣ်ဘုဂံၢ်အီၣ်ဟုဒိၣ်အီၤလၢဒီးလိလီၤဘုဒီးပယီၢ်တပျုာ်ဝဲကၢ်လီၤ ဆီဖိဝါမ့ၢ်တယီၢ်ဒီး အဝဲယီၤ ခံဂၤန့ၣ်လီၤ ထံၣ်န့ၣ်ဒုး ပှၤ အိၣ်ယၤန့ၣ်ဒုး မုၢ်ဂၤဖါတံၢ် ကွၢ်ကၠိယၤဒုးတဘၣ်ဘၣ် တဲဝဲဒၣ် ပှၤထံၣ်န့ၣ်ဒုး ဒ်သိးလၢအမုၢ်ဂၤတဂၤဒုး ဟဲကးအါ သးတမၤဘၣ် တဲဝဲဒၣ် မၤဒ်လဲၣ် ပၢ်တထံၣ်န့ၣ်ဒုး တသးကမၤအီၣ်သံၣ်မၤအီၣ်ဃုာ်ဝံၤမးဒီး သးမ့ၢ်အဲၣ်သးဖိသးမၤဒုးဒီးသးကဘၣ်မၤ တဲဝဲဒၣ် အံၤတဂၤဒုးတၢ်ပပၢ်ဂီၢ်လၢပုၢ်လၢဝဲၢ် အမိၢ်တအိၣ်ပၢ်တအိၣ်ဒီးသးဘၣ်ကွၢ်က့ၤဝဲန့ၣ် တၢ်သးလဲၤကျီသံဝဲဒၣ်အမိၢ်အပၢ်လၢအဃိန့ၣ် သးဟံးတသ့ဘၣ်မး တဲဝဲဒၣ်အမိၢ်အပၢ်န့ၣ်ဒုး အါ တထံၣ်ဒီးနတဟံးဘၣ်ဒီးပှၤဟဲပိာ်နခံလံမၤန့ၣ်လီၤ. အါ တထံၣ်န့ၣ်ဒုးကျီပျုၤဝဲလဲၣ် ဒ်သိးလၢ ခ့ခးဘၣ်လၢပှၤဖဲးသံၣ်ဖဲးထီၣ်ဃုာ်လံယ့ၣ် နတဲဝဲဒၣ်န့ၣ်ဒုး ပှၤဖဲးထီၣ်သံၣ်ဖဲးထီၣ်ဃုာ်လံ တထံၣ်န့ၣ်ဒုး အမုၢ်ဂၤတဲအီၤ လဲၤပျးနတံၤခံအံၤ ဆီဖိဝါဧၢ ကဲကိးနတသ့ၣ်ညါတၢ်လီၢ် နသ့ၣ်ညါတၢ်ကျဲ ဘုကဂ့ၤဒ်လဲၣ် နီၣ်ကဂ့ၤဒ်လဲၣ် နတကျၢၤဘၣ် တထံၣ်န့ၣ်ဒုး တၢ်အဝဲတမၤအီၣ်ဘၣ်နီတဘျီဒီး အိၣ်ဒီးစီၤပၤဒီးကွၢ်ကျီ ကွၢ်ကျီဝံၤဒီးဟဲက့ၤပိာ်ထီၣ်ကျဲကန့ၣ် မ့ၢ်တထံၣ်န့ၣ်ဒုး ဆီဖိဝါန့ၣ်ဒုး လဲၤပျးတံၤခံအတံၤ လဲၤဃးဒူလၢ်ဂီၤတဘ့ၣ်ဝံၤတဘ့ၣ် တဘ့ၣ်ဝံၤတဘ့ၣ်ဘျီ တၢ်နဲၣ်လီၤဧၢ နဲဖဲးတၢ်တဘ့ၣ်အံၤ ဆီဖိဝါယၤက့ၤလီၤဒ်န့ၣ်ဒုး ကျီ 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 ဒီဖိဒိၣ်ဖါတံၢ်အတံၤ ကျီလၢအဃုာ်ဝဲ ကျီယၤဃုာ်နၤ တပျုာ်ကျီ တပျုာ်ကျီ ပျုာ်ကျီပၢ် တထံၣ်န့ၣ်ဒုး ဖဲးဝဲဒၣ်ဃုသီနွံသီသီလၢအဆံလီၤဒုး တၢ်ဝံၤထီၣ်ယဲနၤဒုး ဝံၤဘျီဒုး ပှၤထံၣ်န့ၣ်ဒုးဝံၤလံ ဝံၤဒီးက့ၤဒၣ်ပၢၤနီၣ်ဒိဟးက့ၤလီၤန့ၣ် ဟဲက့ၤတုၤ ဒီးတဲဝဲဒၣ် ဖဲးဃုာ်ဝံၤလံ တၢ်မုၢ်ဂၤဒီးအဝံၤလံ တဲဝဲဒၣ်ဝံၤဘျီဒုး အိၣ်က့ၤလၢ ခ့ခးမးလၢဒွဲၣ်လီၤဒီး ပကဘၣ်ဒွဲၣ်လီၤတဲဝဲဒၣ် မ့ၢ်ကန့ၣ်ဒီးကန့ၣ်ဧါ ထံၣ်န့ၣ်ဒုး အိၣ်ဝဲခံဂၤန့ၣ် အိၣ်ခံဂၤန့ၣ်လီၤ တၢ်တမူတအိၣ်တကိးတအိၣ်ပှၤအိၣ်ပှၤဟံၣ်ကိၢ်ဟံၣ်ဃၢၤ အိၣ်ဒီဒူၣ်ဒီထၢသုဝဲအိၣ်ခံဂၤန့ၣ် တထံၣ်န့ၣ်ဒုး ထံၣ်န့ၣ်ဆီဖိဝါ ခ့ခးဘၣ်ဒီးလၢ အဝဲဒၣ် ဒွဲၣ်လၢအီၤဒုး အတံၤကွဲးထီၣ်ဒီးအီၤလံ ထံၣ်န့ၣ်ဒုးဝဲလဲၤ ထံၣ်န့ၣ်လဲၤဆူးဒီးဝဲအသံအဃုာ် ဝံၤလံ ထံၣ်န့ၣ်ဒုး ပၢ်ဆူးဃုာ်ဝံၤဘျီဒုး ပကွၢ်ထံကွၢ်ရီဝဲခဲကဲဒုး ပၢ်သံတဲဝဲဒၣ် သးတၢ်ဒုးမ့မ့ၢ်ယဲၢ်ပိာ်ဒုးတစံၣ်ဘၣ် တဲဝဲဒၣ် အတံၤလဲၤဆှၣ်ကွၢ်အါ အတံၤတဲ နတၢ်ယဲၢ်ပိာ်ဒုးတကးဘၣ် ဘၣ်ဒီးဒ်သိးမၢဝံပလီၢ်ပာ်ဘုချံလၢဃုပိာ်လီၤ တဲဝဲဒၣ် သ့ၣ်ညါလဲၣ် ကွၢ် ထံၣ်န့ၣ်ဒုး ဆီဖိဝါလီၤတ့ဝဲတိၢ်လီၤတ့အဒဲ ထံၣ်န့ၣ်ဒုး တ့ထီၣ်တိၢ်တ့ထီၣ်ဒဲဝံၤလံ ထံၣ်န့ၣ်ဒုး တ့တိၢ်တ့ဒဲမုၢ်မုၢ်နီၢ်နီၢ်နၤ အိၣ်တဂၤဒုးကလဲၤမံလၢဝဲတဂၤဒုး ပာ်လီၤဒီးဟံၣ်တဖျၢၣ်ဒုး အိၣ်ဒၣ်ဝဲကဲလီၤဒ်န့ၣ်ဒုး တထံၣ်န့ၣ်ဒုး ခ့ခးဘၣ်လံ ဒ်ယၤဒုးကဘၣ်ထိၣ်လီၤ တ့တိၢ်တ့ဒဲဝံၤဝဲလဲၤထီၣ်လၢတံၤစီၤပၤအိၣ်န့ၣ်နၤ ပၢ်တံၤစီၤပၤကဘၣ်ဟဲပှ့ၤအီၣ်နၤဒီးပှ့ၤသု တံၤအီၤဒီး မ့မ့ၢ်တမွဲမိၢ်ဂ့ၤသးအံၤသၣ်ဒုး ဟဲတချုးလၢၤဘၣ်ယၤ မ့ၢ်နံၣ်သိထံပသၢသၣ်ဒုးဘၣ်ပှ့ၤ နၤတဲဝဲဒၣ်ပှၤတံၤစီၤပၤက့ၤနဲၣ်လီၤနဲၣ်လီၤနဲၣ်လီၤ လီၤလၢဆံးအါလီၤအံၤတံၤအီၤ အါ မ့မ့ၢ်နၤန့ၣ် အတလီၤလၢနီၢ်ကၠူၣ်ဘၣ် အတပီၢ်န့ၣ် အကဲလီၤပုၢ်ဒီးနတူၢ်ဆါကဲလီၤတံၤစီၤပၤ အါ နကွၢ်လၢနဟဲအိၣ်ဒီးယၤန့ၣ် နွံနံၣ်န့ၣ် ယဟ့ၣ်နၤကျီမိၢ် ကံတဲနဲဖိလွံၢ်ဒုလီၤ နဒွးဝဲ ယဟ့ၣ်ဒုးအီၣ်နၤကဲနၤအံၤတဲဝဲဒၣ် အါ မ့ၢ်ကန့ၣ်ဒီးကန့ၣ် တထံၣ်န့ၣ်ဒုး ဆီဖိဝါဝံၤဒီးဟးက့ၤလီၤ ဟးက့ၤတၢ် တၢ်တၢ်ဒုးဟးက့ၤ ပှၤတနံၤတခီန့ၣ် တမျၢ်သ့ၣ်ညါနၤဧၢ လၢအဝဲလဲၤထီၣ်လၢ စီၤပၤဟံၣ်န့ၣ် ပှၤတမျၢ်သ့ၣ်ညါ တမျၢ်ဟဲအိၣ်ခိးခိၣ်နၤဒ်န့ၣ် တမျၢ်ဟဲခိးခိၣ်ဝံၤထီၣ်ဒီး ဃဲၤပာ်ထီၣ်ဟးက့ၤဝဲ ဒၢး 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 လၢကျဲအီၤန့ၣ် ပှၤတထံၣ်အီၤတမျၢ်န့ၣ် လွံၢ်ဂၤဒီး အဝဲတဂၤလီၤ လၢတမျၢ်ကိးဃါထီၣ် ဟဲ ဟဲ တဂၤန့ၣ် ပှၤ တဖိတဘျံးကျီဝဲဆီဖိဝါကန့ၣ်ဒီး ဆီဖိဝါပလဲၤမး ပလဲၤ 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 ပှၤကျီန့ၣ်လၢပသၢသၣ်ကျၢၤတၢ်ပဆဲး ဖျၢသၢသၣ်တဲာ်ကံၣ်ကယၤနၤဒ်န့ၣ် အံသၣ်ဘိၣ်မတၤဘိၣ်ပၢ်ပၢ်ပၢ်တဒ်န့ၣ် ဆီဖိဝါတနီၣ်သးအံၤ ဒီးတၢ်အံၤပှၤကျီပှၤမုၢ်တထံၣ်န့ၣ်ဒုး ထီၣ်ထီၣ်ဃဲၤလၢအကြီပူၤထံၣ်ဃီန့ၣ်ဒုး ပှၤထံၣ်န့ၣ်ဒုး ပှၤဟဲတဘူၣ်လၢၤယီၤနၤ တဘျံးကျီမးတဘျံးကျီ တဘျံးကျီ တဘျံးကျီဘျီဒုး ပှၤတထံၣ်န့ၣ်ဒုး ဆီဖိဝါသးပှံၢ်ထီၣ်ဘျီဒုး တထံၣ်န့ၣ် ဆီဖိဝါပှံၢ်ထီၣ်တၢ်လံဒီး တထံၣ်န့ၣ်ဒုး ကျီတဲာ်ဝဲဒၣ်တမျၢ်တဒူၣ်န့ၣ် စုအခီၣ်န့ၣ်လီၤ. တကျီဝဲလၢအမိၢ်လံၤမိၢ်ပှၢ်ဘၣ် ထံၣ်န့ၣ်ဒုး ကျီတဲာ်ဝဲအစုအခီၣ်လၢာ်ကၠီန့ၣ် ထံၣ်န့ၣ်ဒုး ထံၣ်န့ၣ်ဒုး တမျၢ်တဖၣ်န့ၣ်ဒုးက့ၤအီၤဒီးက့ၤတသ့လၢၤ ဘၣ်က့ၤတွံၢ်အစုအီၤဒီး တအိၣ်ဘၣ်က့ၤဂ့ၤဂူာ်ဝဲအခံန့ၣ်နၤ ထံၣ်န့ၣ် ကျီတဲာ်ဝဲဒၣ်အစုဒ့ကိး ခီလၢ်မတၤပျီနၤ ထံၣ်န့ၣ်ဒုး ကျီတဲာ် လွံၢ်ဂၤန့ၣ်ဒုးဘျ့ တဂၤမးတပာ်တီဘၣ်ဒ်န့ၣ် ပှၤ ဆီဖိဝါတဲအီၤ သုတၢ်မၤဝဲဒုး သုရဲၣ်တမ့ၢ်ပှၤဂ့ၤ တမ့ၢ်ပှၤဝါဘၣ်. ယမ့ၢ်မၤသံသုသ့ ယတမၤသံဘၣ်သ့ခိးယဲ ယမၤလၢသ့ၣ်စးတယါလီၤ ဆီဖိဝါဒီး ပှၤဆီဖိဝါဘၣ်လူၤထၢထီၣ်ဝဲဒၣ် အပသၢသူပသၢသၣ်မ့ၢ်အသိမ့ၢ်အချါဘျီဒုး တဟးဂီၤကၠီညါ ဝံထီၣ်လၢတဲတလၢပူၤ အတဲာ်အဖီဒုးနဃုတဘၣ်လၢၤဘၣ် ညါမုၢ်ပြဲးပျီတၢ် နၤထံၣ်န့ၣ်ဒုး ညါဝဲလၢာ်ကၠီ ညါမးဒုး နဘၣ်တဲအီၤန့ၣ် ညါလၢာ်ကၠီနၤထံၣ်န့ၣ်ဒုး ဝံထီၣ်ဒီးတၢ်ပိာ်လိဘျီက့ၤလီၤထံၣ်န့ၣ်ဒုး က့ၤဝဲတုၤလၢအဟံၣ်န့ၣ်နၤထံၣ်န့ၣ်ဒုး က့ၤဝဲတုၤလၢအဟံၣ်ဘျီဒုး ပှၤတထံၣ်န့ၣ်ဒုး က့ၤတုၤဘျီပာ်ပသၢသူပသၢသၣ် ဒီးတၢ်ပိာ်မုၣ်တဂၤတဲအီၤတမ့ၢ်ဘၣ် ဒီးဆီဖိဝါဧၢ, နဟးက့ၤမးနစုညါခီၣ်ညါ နတိၤပျ့နတိၤပျါ တိၤပျ့တိၤပျါန့ၣ်တဲတဂ့ၤ တဲဝဲဒၣ်. တိၤပျ့တိၤပျါန့ၣ်တဲတဂ့ၤ တဲဝဲဒၣ်. ဟးက့ၤဝံၤမးဒီးပသၢသူဒီးပသၢသၣ်ဒီးသိဒီးချါ ပှၤလူၤကျီဘျ့ဘျ့ဝဲဖဲတလးကိးဃိန့ၣ် သးစံၣ်အါယါန့ၣ် စံၣ်တပူၤလီၤန့ၣ်ကျီ သးဆိကမိၣ်ဒုးမ့ၢ်တမျၢ်လွံၢ်ဂၤန့ၣ်ဒုး မ့ၢ်တၢ်က့ၤကတုၤ ဟးသ့ၣ်ညါဘၣ်. က့ၤမ့ၢ်တုၤဒီးတုၤ မ့ၢ်တတုၤဘၣ်ဆိ တဲဝဲဒၣ်. ပှၤတထံၣ်န့ၣ်ဒ်သိးလၢ ကၠီဝဲဒုးဒုးမၤတဘၣ်ဘၣ်, တထံၣ်န့ၣ်ဒ်သိးလၢဆီဖိဝါက့ၤတုၤဘျီဒုး ပှၤဒ်သိးလၢတမျၢ်လွံၢ်ဂၤန့ၣ်ဒုး ဝဲတဲယါဘျီဒုး ပှၤမုၣ်လံၤမုၣ်ပှၢ်လဲၤဃုအီၣ်ဃးအီၣ်တိၢ်နီၣ်နၤဧၢ, ထံၣ်န့ၣ်ဒုး တိၢ်နီၣ်ကိးကၠိဝဲဒၣ်ပှၤမုၣ်ပှၢ်န့ၣ် တဲဝဲဒၣ်အံၤဒုးမၤဒ်လဲၣ် တဲဝဲဒၣ်, သးက့ၤက့ၤတသ့ဘၣ် လဲၤတဲဘၣ်ပှၤဒူပှၤတဝီအံၤ ပှၤအံၤပှၤကျီတူာ်သးစုသးခီၣ်အိၣ်လွံၢ်ဂၤအံၤဒုး မၤတဘၣ်ဘၣ် ထံၣ်ဒီးမ့ၢ်တဂၤကျီလဲၣ် တဲဝဲဒၣ် ဆီဖိဝါ တဲဝဲဒၣ်, အံၤဒီးဆီဖိဝါဒီး မ့ၢ်ဟဲကျီဒီးနၤတဘၢဘၢအါ တဲဝဲဒၣ်တၢ် မၤဒ်လဲၣ် တထံၣ်န့ၣ်ဒုး ပှၤလဲၤတဲထီၣ်ဝဲဒၣ်လၢသူၣ်က့သးပှၢ်ဘျီဒုး ပှၤလဲၤယိၤဆူဟးက့ၤဒုး အစုလၢ်ခီၣ်လၢ်တအိၣ်လၢကျီဒုးရှဲ ဆီဖိဝါကျီ ပှၤတထံၣ်န့ၣ်ဒုး ပှၤ ဒိထီၣ်ကျိာ်လံ, တထံၣ်န့ၣ်ပှၤတဲလဲၤလၢဆီဖိဝါအိၣ်နၤ တထံၣ်န့ၣ်ဒုး မၤသးဒံးသးဖိကကါအံၤ, ပှၤကထီၣ်ဆီဖိဝါလၢသူၣ်က့သးပှၢ်လီၤ တထံၣ်န့ၣ်ဒုး မ့ၢ်တထံၣ်န့ၣ် ဆီဖိဝါလဲၤ, တထံၣ်န့ၣ်ဒုးလဲၤဘျီဒုး ပှၤနမၤပှၤဒံးမၤပှၤဖိယါ, ယမၤပှၤဒံးမၤပှၤဖိန့ၣ် ဆီဖိဝါတဲဘၣ်ဒၣ်လီၤ, အကျီယၤမ့ၢ်သံန့ၣ် မ့ၢ်အဆိကမိၣ်အဂ့ၢ်အကျိၤယါလဲၣ် ဘၣ်လဲၤလူၤကိၢ်ကိးကျီသံယၤ, လၢကျဲယပသၢသၣ်ဖျိးကွံာ် မတၤဖျိးကွံာ် သိဖျိးကွံာ် မတၤဖျိးကွံာ်, သုဖိအံၤတမ့ၢ်ပှၤဂ့ၤပှၤဝါဘၣ် ယကတဲသု, သုထီၣ်ယၤနာ်က့လၢသူၣ်က့ သုထီၣ်ယၤန့ၣ်သးပှၢ်တနၢၤဘၣ် တဲဝဲဒၣ်, သုဖိအံၤအတမျးအီၣ်တၢ်သိၣ်နီၣ်တုၤလၢအခိၣ်ဝါန့ၣ် မ့ၢ်တနာ်ကၢ်, မ့ၢ်ဘၣ်မ့ၢ်တဲအသးကကျီထးလီၤတဲဝဲဒၣ်, ပှၤဒ်န့ၣ် အမိၢ်အပၢ်ကးလီၤဒုး လဲၤန့ၢ်တရူးလဲၤန့ၢ်သရၣ်ဖုလဲၣ် ပသုမၤဟးကဲမ့ၢ်အလၢန့ၣ် ပှၤမၢလဲၤ ကျီသံဝံၤဆီဖိဝါ မ့ၢ်ထံၣ်န့ၣ်ဒီးပီၢ်ထီၣ်လံ ထံၣ်န့ၣ်ဒီးပှၤ ထံၣ်န့ၣ်ဒီး အမိၢ်အပၢ်ဘၣ် ယၤဝဲန့ၣ်ထီၣ်ဆီဖိဝါတနၢၤနၤလၢသးပှၢ်, ဆီဖိဝါဟးက့ၤကၠီၤအီၣ်ဂ့ၤဝံၤဘျီဒုး ဆီဖိဝါအိၣ်ပၢ်အတံၤကၠီၤပၤနၢ်ဝဲဒ်န့ၣ် နံၤဘၣ်မိၢ်လံ, မိၢ်လံ, တၢ်လၢဆီဖိဝါဒုးနမၤကနၢၤဝဲလဲၣ်, တၢ်န့ၣ်ဒုး တံၤကၠီၤပၤဆိကမိၣ်ယါမ့ၢ်ယၤယဲ ပှၤတထံၣ်န့ၣ်ဒုး ပှၤဆီဖိဝါန့ၣ် အမံၤကၠီထီၣ်, မံၤကၠီထီၣ်နၤဒ် မံၤဒိၣ်ထီၣ်ဒိၣ်ထီၣ်ဘျီဒုး ပၢ်ဟူလၢ ပှၤအူတၢ်သ့လိၣ်တၢ်သ့ဘၣ်န့ၣ် တဟူဘၣ်လၢပှၤဟူဝဲလၢပှၤသဝီတဖျၢၣ်န့ၣ်ဒုး ပှၤမၤသံမ့ၢ်ဘူၣ်ဒုး ကဟ့ၣ်လီၤဝဲ နၤဒ်န့ၣ်ဒုး ပှၤအူတၢ်သ့လိၣ်တၢ်သ့န့ၣ်ဒုး အါတလိၣ်ဘၣ်ထံၣ်န့ၣ်ဒုး မ့ၢ်တထံၣ်န့ၣ်ဒုး မၤတဘၣ်ဘၣ်, တထံၣ်န့ၣ်ဒုး ဖးဖျဲၣ်အိၣ်လီၤထံၣ်န့ၣ်ဒုး ဟးက့ၤတုၤဘျီဒုး အခ့အခါဘၣ်ဘျီဒုး ပၢ်လဲၤလီၤထိၣ်ဃုာ်ထိၣ်မတၤယဲ ထံၣ်န့ၣ်ဒုး အဝဲခိးထိၣ်အဝဲဒၣ် အခွါမုၣ်တဂၤန့ၣ် ခိးဘှဲ နၤခံဂၤန့ၣ်ဒုး ထိၣ်တဂၤဘှဲတဂၤတပျုာ် တပျုာ်တသီဝံၤတသီ တသီဝံၤတသီဒုးဝံၤပူၤ တဲဝဲဒၣ်က့ၤ တဲဝဲဒၣ် နမ့ၢ်က့ၤအိၣ်လၢဟံၣ် နမ့ၢ်က့ၤအိၣ်လၢဃီ ယကဘၣ်အိၣ်ခိးကွၢ်ထိၣ်လွံၢ် ထိၣ်နၤကအီၣ်ဝဲဒၣ်ကၠီဒုဒီး ဝဲတဂၤဝံၤဒီးအကုဟးက့ၤ ဝဲတဂၤအိၣ်ဝဲလၢဃုာ်န့ၣ် ဝဲတဂၤဟးက့ၤလၢဟံၣ် ဆူအီၣ်ယီအီၣ်လိလီၤဘုမၤတၢ်လၢသ့ၣ်ညါဘၣ် အမျိုးဒီးအမျိုးနၤ ပၢ်ထံၣ်န့ၣ်ဒုး တနံၤန့ၣ် ဘၣ်လၢတံၤကၠီၤပၤဟဲလီၤဟးယဲနၤ ကဟဲကးဝဲဒၣ် မ့ၢ်ဖိဒိၣ်ခွါဆီဖိဝါဒုးမ့ၢ်မၤ မၤဟဲလီၤလံ ထံၣ်ဝဲဒၣ် တၢ်မုၣ်ပိာ်မုၣ်တဂၤန့ၣ် ပှံၤထီၣ်ခိၣ်ဟူထီၣ်တနၤခါ ပၢ်တံၤကၠီၤပၤဟဲလီၤဒီးပျဲၢ်ဒီးဘီၣ် ပၢ်ဖိဒိၣ်ခွါမၢ်နၤ ဖိဒိၣ်မုၣ် ဖိဒိၣ်ခွါမၢ် တဲဝဲဒၣ် အါ ဖိဒိၣ်ခွါန့ၣ် အိၣ်လၢဃုာ်န့ၣ်လီၤ ဒီးသုတၢ်ဒီးတဘူးတကဲနီတဘျီ မ့ၢ်သုဖိကအိၣ်ဒံးဧါအံၤ မၤဒ်လဲၣ်အါအါ ဒ်န့ၣ်ဝဲတဂၤဒီး အိၣ်ဧါတၢ်အိၣ်လၢဃုာ်တဂၤလၢအံၤတဂၤ ဝဲတဂၤဒုးတတဲ ယၤန့ၣ်ဒုး ပှၤဒ်န့ၣ်ဒုး မၢလီၤက့ၤဖိဒိၣ်ခွါ ဆီဖိဝါသု တဲဝဲဒၣ် နမၢလီၤအဒုးကျိၤဝဲလဲၣ် ယၤ မၢလီၤသ့ဧါ တဲဝဲဒၣ် ဘၣ်ကျီနီၣ်ကၠီမံၤန့ၣ်ဒုး ကနဲနမၢဘၣ်ဝၤဝဲပှၢ်တဃဲ မ့ၢ်ကန့ၣ်ဒီးကန့ၣ် တံၤကၠီၤပၤဟဲလီၤအိၣ်တကိးဝံၤဘျီဒုး တဲဝဲဒၣ် တၢ်မ့ၢ်ဟးက့ၤန့ၣ် ဖိဒိၣ်မုၣ်ဧၢ မ့ၢ်လဲၤအိၣ်ကိးသးယဲအီၤ လဲၤလံ တဲဝဲဒၣ် မ့ၢ်ဟးက့ၤ မ့ၢ်တထံၣ်န့ၣ် တံၤကၠီၤပၤတဲတၢ်ဝံၤဖဲန့ၣ်ဘျီဒုး ဖိဒိၣ်မုၣ်ဖီအီၣ်ဝံၤအမံၤဖိထံဖိဘျီဒုး အီၣ်ဝံၤဘျီဒုး တဲတကိးတၢ်ကၠိဘျီဒုးက့ၤ လီၤတံၢ်န့ၣ်ဒုး တထံၣ်န့ၣ်ဒုးက့ၤလံ က့ၤတုၤဝဲလၢဟံၣ်န့ၣ်နၤ ပှၤတန့ၣ်ဒုးအိၣ်ဝဲတနံၤနံၤ တသီသီလိလီၤ အီၣ်ဟုသးတနံၤနံၤ ဒီးဖိဒိၣ်ဖါတံၢ်ခံဂၤန့ၣ် ဖဲဃုအီၣ်တဒ့ၣ်စၢၤ တယံာ်ယဲဘၣ် တ့ဒဲခံဂၤဘိလီၤ ပှၤတန့ၣ်ဒုးဒီးအ့ တဲဝဲဒၣ်ဒီး တၢ်တနံၤညါခဲအံၤလဲၣ် တဲဝဲဒၣ်ဟုသးဒုးကလၢာ် တၢ်ကၢၣ်သးလၢက့ၤဒိၣ်လဲၣ် မ့ၢ်ဘၣ်မၢလီၤအီၣ်ဟုသးတံၢ်န့ၣ်က့ၤလီၤဘျီဒုး သ့ၣ်ညါလဲၣ်နၤ တဲဝဲဒၣ်အံၤဒုး နမ့ၢ်မၢလီၤဒီးပှၤဟဲထီၣ်ဝံဆှၢဝဲန့ၣ် တန့ၣ်ဒုးပှၤ တန့ၣ်ဒုး ဘၣ်ဝဲဒၣ်လၢအခွါမုၣ်ဂၤန့ၣ် ခိၣ်သၣ်ဃံဆါတၢ်ညၣ်ဂၢၢ်ထီၣ်ဖျ့ဃံ နၤတန့ၣ်ဒုး အီၣ်တကဲ မၤအီၣ်တကဲလၢၤဘၣ် တန့ၣ်ဒုး ပှၤ တန့ၣ်ဒုး ပၢ တဲဝဲဒၣ်ဖိဒိၣ်မုၣ်ဧၢ တဲဝဲဒၣ် ဆီဖိဝါမၢနလဲၤထီၣ်ဘှံးဟုသး သးလဲၤတကဲလၢၤဘၣ် တဲဝဲဒၣ်တၢ်ညၣ်ဂၢၢ်ထီၣ် ဖျ့ဃံတဘၢ ဘၢတနိးတစုအ့ ဒီးမုၢ်ဂၤဖါတံၢ်ဘၣ်တဟဲကွၢ်ဘူးကွၢ်ကဲ ပှၤဟဲနီတဂၤဘၣ် တဲဝဲဒၣ် သးမၤတကဲလၢၤဘၣ် တဲဝဲဒၣ်အံၤ ဘျီဒီးဝဲလူၤထီၣ်ဒီးဟုသးလဲၤထီၣ်နၤဒ်န့ၣ်ဒုး လဲၤထီၣ်လၢဆီဖိအါ တဲဝဲဒၣ် နကျီနီၣ်ကၠီမံၤဒုးတနံၤညါအံၤဒုး အတၢ်ဝံၤလံဒီးက့ၤလီၤကွၢ်ကွၢ်မး တဲဝဲဒၣ်အဝဲတဂၤန့ၣ်အိၣ်လၢဒၢးန့ၣ်ဒုး ဒီးဘၣ်ဒီးမတၤဒုးဒီးလဲၣ် တဲဝဲဒၣ်အါ တဲဝဲဒၣ်အိၣ်လၢဟံၣ်အိၣ်လၢဃီတၢ်ညၣ်ဂၢၢ်ထီၣ် မတၤထီၣ်ဒုးကစၢ်မၤဝဲတဘ့ၣ်ဘၣ် ပှၤ တန့ၣ်ဒုးဝဲဟးက့ၤလီၤလီၤ ဟးက့ၤဃုအီၣ်ဒီးတၢ်ပျိတၢ်ယၤဘျီ ဟးက့ၤတုၤ ဝဲတဂၤဖီအီၣ်မ့ၤတကဲက့ၤဘျီဒီး ဟးက့ၤတုၤဘျီ ဆီဖိဝါဟးက့ၤတုၤလံ တန့ၣ်ဒုး ဆီဖိဝါဟးက့ၤတုၤဘျီဒီး ပဖီဘံၣ်တကဲသ့စံၣ်ထီၣ်ဝဲ မ့ၤဖိတံၤဖိဖီထီၣ်ဝဲ ဝဲတဂၤတကဲလၢၤဒီးဒၣ် အိးထီၣ်ဝဲဝံၤလံ မံလၢာ်ဘျီဒီးခွဲးလီၤဒုးအီၣ်ဝဲဒၣ်မ့ၢ်ဒ်ဖျီတီၢ်န့ၣ် ဝဲဒီးထံပိၢ်ဒီးထံချီ ပှၤလၢညါဒီး ကသံၣ်ကသီလၢအဂၤဒုးတအိၣ်ဘၣ် တၢ်ညါဂဲၤထီၣ်ဒံးဒူၣ်လီၤ ထံဖိဃ့လၢ်တံၢ်မ့ၢ်တ ခဲလၢာ်န့ၣ် နီၢ်ကီၢ်လၢ် ကွၢ်ကွၢ်ကွၢ်တုၤလၢအနွံဘျီဒီး အိၣ်ဆူၣ်အိၣ်ချ့ထီၣ်က့ၤ ပှၤတဲဝဲဒၣ် နအိၣ်လၢဟံၣ်လၢဃီဒီး တဘၣ်ဆိးက့ဆါဘၣ်ဒီးသ့ၣ်ညါယလဲၣ် ပှၤကညီအိၣ်ဒီးအသွံၣ်ဒီးထံက့ၤမီၤတဲဝဲဒၣ် န့ၣ်ဒီးကွၢ်လီၤဝဲသးကါန့ၣ်ထံၣ်န့ၣ်ဒီး ပှၤဒ်သိးလၢဆီဖိဝါဂီၢ်တၢ်တသံၣ်ကသီလၢအလိၤအိၣ်အါယါန့ၣ် တၢ်ညါဂဲၤဆိးက့တအိၣ်ယဲၢ်ဘၣ်နၤ ထံၣ်န့ၣ်ဒီး ပှၤ ဆီဖိဝါန့ၣ်မံကၠီၣ်န့ၣ် ထံၣ်န့ၣ်ဒီး အမံကၠီၣ်ဘျီဒီး ဒ်သိးလၢ ပှၤတဝီဖျၢၣ်ပှၤကဲသးပှၢ်တဘူၣ်လၢၤဘၣ်, တဝီဖျၢၣ်နထီၣ်သးပှၢ်တဘူၣ်ဘၣ်ဒီး ပှၤဟဲဟးလၢအဒၢးနၤ ထံၣ်န့ၣ် ပှၤဟဲလၢအဒၢးဘျီဒီး အဝဲတဂၤဒုးသ့ၣ်ညါဘၣ် ပှၤထံၣ်ဘၣ်နၤ ပှၤ တဲဝဲဒၣ်ပှၤအိၣ်ဖဲတဒၢး တဲဝဲဒၣ်အမံၤလၢဆီဖိဝါ, ဒီးဆီဖိဝါဒၢးဝဲလဲၣ် ဒီးတဲဝဲဒၣ်နဝၤလဲၤဝဲလဲၣ် အါ သ့ၣ်ညါလဲၣ် အိၣ်လၢဃုာ်န့ၣ် တဲဝဲဒၣ် တၢ်အိၣ်လၢသံၣ်အိၣ်လၢဃုာ်လီၤ တဲဝဲဒၣ် ဒီးဘၣ်ဖံးအီၣ်မၤအီၣ် နအိၣ်ဒုးအိၣ်လၢဒၢးတဂၤလၢ် တဂၤလဲၣ် တဲဝဲဒၣ် ပှၤ တဲဝဲဒၣ်တၢ်လိၣ်ဘၣ်မဲာ်ဘၣ်ဒီးလိၣ်ဘၣ်မတၤလဲၣ် မ့ၢ်လိၣ်ဘၣ်ဒီးတဲယၤ တဲဝဲဒၣ် အါ တဲဝဲဒၣ်တဲ ကြီတဲကြးတသ့ဘၣ် တဲဝဲဒၣ် အမ့ၢ်ဟးက့ၤဘၣ်တီမးတဲဘၣ်အီၤနီၤ တဲဝဲဒၣ် ပှၤဟဲဟးလၢနအိၣ် တဲဝဲဒၣ် တထံၣ်န့ၣ်ဒုး ပှၤ ဒ်သိးလၢဆီဖိဝါန့ၣ် ဟုသးလၢာ်ထီၣ်ဘျီဒီး ဟးက့ၤဝံအီၣ်ဟုသး ဟးက့ၤဝံအီၣ်ဟုသးဘျီဒီး အခွါမုၣ်တဂၤန့ၣ်တဲအီၤ တဲဝဲဒၣ်တမ့ၢ်ဘၣ် ဆီဖိဝါဧၢ တဲဝဲဒၣ် ပှၤဟဲလၢနအိၣ်န့ၣ် ပှၤဟဲလၢနအိၣ်န့ၣ် မ့ၢ်အကမၤနၢၤဒ်လဲၣ် သးတသ့ၣ်ညါယဲၢ်ဘၣ် ပှၤသ့ၣ်ညါ တဲဝဲဒၣ်ကချုးကဒါ တဲဝဲဒၣ် လၢထံလၢဃုာ်ဃီ ဘၣ်ကျီနီၣ်ကၠီမံၤဝံၤခါလဲၤချုးအမၤလီၤနာ်က့ၤ သ့ၣ်ညါလဲၣ် ပှၤ ဆီဖိဝါလဲၤလၢဃုာ်ဟးက့ၤ လဲၤလၢဃုာ်ဟးက့ၤ ယံာ်လီၤဒုး ပှၤဝံၤလံ အိၣ်အိၣ်တတီၤဖိဘျီဒုး ဆီဖိဝါဘုဘၣ်ကိးထီၣ်လီၤ. ထံၣ်န့ၣ်ဒုးလဲၤထီၣ်လၢတံၢ်စီၤပၤအံၤ တံၢ်စီၤပၤဧၢ တၢ်ဒုး ကဘၣ်ဃ့ဒီးနၤတၢ်မၤစၢၤဒီး ဒီးတဃ့ယၤဒီးတံၢ်စီၤပၤဒီး အံၤဒုးဘၣ်ဒီး ယမ့ၢ်တဃ့နၤတၢ်မၤစၢၤဒုး ယတအိၣ်နီတမံၤဘၣ်ဒီးတၢ်ဂၤ တၢ်ဒုးဒီးလဲၣ် ထါဂဲၤနၤ နကမၤပှဲၤဘ့ၣ်လီၤတံၢ်စီၤပၤဒီး ဒီးတၢ်ပအိၣ်ဖျူအိၣ်ဂီၢ်ဝဲဒီး ထါဂဲၤမ့ၢ်တံၢ်စီၤပၤဆါကမံၤ ဒၣ်မံၤနၤတံၢ်န့ၣ် ပှၤ မ့ၢ်တထံၣ်န့ၣ်ဒုး တံၢ်စီၤပၤဟ့ၣ်လီၤဝဲ ထါဂဲၤတဘ့ၣ် ဝဲဟးကၠီတဘ့ၣ် ဒီးနအိၣ်ခံဂၤနမၤထါဂဲၤတဘ့ၣ်ကဲလံ ပှၤ ယံာ်ဘျီဒုးဝဲဟးက့ၤကၠီတုၤထါဂဲၤတဘ့ၣ်န့ၣ် ကူးပျးအံၤ အဝဲတဂၤတဲအီၤ နလဲၤကူးဘုတဂၤလီၤ ပကကူးစၢၤနၤ ဒီးအိၣ်လၢဒၢးန့ၣ် အကဲလံ တဲဝဲဒၣ် အါ ဝဲတဂၤဒုးတဲအါ တဲအါတၢ်လၢအဖီခိၣ်ဒီး ဝဲဘၣ်လဲၤထီၣ်ကဒါဒီး ဝဲလဲၤထီၣ်ဟံးဒီးဝဲတဘ့ၣ် ခံဂၤဒီးနကူးချ့ဝဲယၤ ဝဲကကူးတဂၤလီၤ ပှၤလဲၤလၢအအိၣ်ဝဲတအဲၣ်ဘၣ် ထံၣ်န့ၣ်ဒုး ပှၤတဲဝဲဒၣ်အံၤဒုး ဒ်သိးလၢခွါမုၣ်တဂၤန့ၣ်ခီန့ၣ်ဒုး ပမ့ၢ်တဲဖဲလၢတၢ်တဲဆူလီၤပာ်ယီၢ်ပာ်ဘုဖှီၣ်န့ၣ်ဒုး ယီၢ်ဃာ် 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 ပှၤဘုသးန့ၣ် အိၣ်နီတခံဂၤဒုး အိၣ်လွံၢ်နၤယဲၢ်နၤလၢအဆံညီယဲၢ် တဲဝဲဒုး အိၣ်လၢအဆံဘျီဒုး ပှၤတဲဝဲဒၣ် မၢလီၤမုၢ်ဂၤန့ၣ်ဒီး မ့ၢ်ကွၢ်ဟုၣ်န့ၣ်ဒီး ဒ်န့ၣ်ဒုး ကဘၣ်ကူးလီၤဘုလီၤ တဲဝဲဒၣ်အံၤဒုး ယန့ၣ် ယန့ၣ် တထံၣ်န့ၣ်ဒုး ပှၤ ပှၤမၢဘျီဒုးဝဲ မုၢ်ဂၤဧၢ တဲဝဲဒၣ် ဟဲကွၢ်ဟုၣ်န့ၣ်ဒီး သးဟံၣ်သးဃီယံၤ တဲဝဲဒၣ် ဘၣ်လဲၤကူးဘု တထံၣ်န့ၣ်ဒုး လဲၤ မုၢ်ဂၤခီဘၣ်ကိးဘၣ် မုၢ်ဂၤခီဟဲယဖိတအိၣ် ပှၤတအိၣ်ဒ့တအိၣ်ယဘၣ် မုၢ်ဂၤဂၤန့ၣ် ဟဲအိၣ်ခိးန့ၢ်သးဒၢးအံၤခွဲပျီန့ၢ်အီၤ မုၢ်မုၢ်နီၢ်နီၢ် တဲဝဲဒၣ် မုၢ်ဂၤဟဲတုၤလီၤ မုၢ်ဂၤကွၢ် ရဲၣ်ကွၢ်ကျဲၤဝဲလၢကၠီဆါနၤ သုဝဲခံဂၤန့ၣ် ဝၢ်ထီၣ်လၢအဃုာ်န့ၣ်ဒုး ကူးဝဲဒၣ်ခံဂၤန့ၣ် ကူးဘျီဒုးမ့ၢ်ဒ်သူဒ်သၣ် ဟးက့ၤဘ့ထီၣ်ပာ် ပှၤ တထံၣ်န့ၣ်ဒုး ဖီအီၣ်မ့ၤဖီအီၣ်ထံ အဝဲတဂၤမ့ၢ်တအီၣ်ဘၣ်ဒီး ဝဲတဂၤအီၣ်တသ့ယဲနၤ ပှၤဒ်သိးတၢ်တဟါန့ၣ် ဟးက့ၤဖီထီၣ်မ့ၤထီၣ်ဒုး ဆီဖိဝါန့ၣ် ဟးက့ၤလၢခံ ပှၤဝဲတဂၤဃီဒီး အိၣ်ခိးအီၣ်မိၣ်သးအီၣ်မ့ၤယဲ ပှၤတဲဝဲဒၣ်ဒီး တမ့ၢ်မိၣ်သးအီၣ်မ့ၤ နဘၣ်ခိးပသံမၤယၤ အါ တၢ်အိၣ်တၢ်ခံဂၤဒုး ဘၣ်အီၣ်တဘျီဃီလီၤ အိၣ်ဒ်သိးမၤဒ်သိး အီၣ်ဒ်သိးလီၤ တဲဝဲဒၣ် မ့ၢ်တၢ်ထံၣ်ဒုးကီလံဧါသၢ ပှၤ တထံၣ်န့ၣ်ဒုး ဒ်သိးလၢဆီဖိဝါန့ၣ်ခံဂၤန့ၣ် တပျုာ်ခိၣ် တပျုာ်ကူးဝဲအဘုန့ၣ်, နၤတ့ၢ်န့ၣ် ပျုာ်ကူးပျုာ်ကူးယံာ်ဘျီဝံၤ, တ့ၢ်န့ၣ်ဒုးဝံၤဘျီဒုးဝဲတဂၤ, ဟုသးလၢာ်ဘျီန့ၣ် နီၢ်ပိာ်ခွါက့ၤလီၤဟံးအီၣ်ဟုသး တဲဝဲဒၣ်, ယံာ်ဘျီဒုးစီၤပဝါ ဝံၤအီၣ်ဟုသးဒီး မုၢ်ဂၤတဲအီၤဒီး တၢ်ဒီးသုလဲၤတၢ်ဒီး ဟးက့ၤအီၤယံၤ, ဟးက့ၤလၢတ့ၢ်န့ၣ်ဒုး အဝဲက့ၤအီၤ တထံၣ်န့ၣ်ဒုး ဟးက့ၤလီၤတုၤလၢ အဝဲဒၣ် ပှၤ တဘ့ၣ်အိၣ်ဝဲလၢသံးလၢဃုာ်ခံဂၤဒုးမုာ်မးနၤ, မ့ၢ်မိၢ်သူမိၢ်သၣ်ဆိအီၣ်ဝဲ တၢ်သူ တၢ်သူတၢ်သၣ်သ့ၣ်မနၤအိၣ်ဝဲဒီဒူၣ်ဒီထၢန့ၣ်, ဘၣ်ကိၢ်ဘၣ်ဂီၤ အီၣ်ဝဲဒၣ်တဖိလံၣ်ဖိလဲၤဃုခးအီၣ်တဘျီဘျီဒီး နီၣ်ကလၢၤအီၣ်ကကၠီန့ၣ်, ပှၤတပျုာ်ကူးပျုာ်ကူးဝဲဒၣ်ကူးဝဲဝံၤဘျီဒုး နၤပုၢ်လီၤယၤပုၢ်လီၤ နၤပုၢ်ယၤပုၢ်, ပကတဲမးလၢအချ့တွံအီၤ ပုၢ်ဝဲလဲၤလိနၤထံၣ်န့ၣ်ဒုး နၤပုၢ်ယၤပုၢ်, နၤပုၢ်ယၤပုၢ် နၤပုၢ်ယၤပုၢ်လီၤဒုးဝံၤ, နၤတ့ၢ်န့ၣ်ဒုး ဝံၤလံ, တထံၣ်ဒုး ပှၤမ့ၢ်တ့ၢ်ပုၢ်ဝဲဝံၤဘျီဒုး ဝံၢ်ကၠီကဘၣ်ဝံၤဘျီဒုး ကၠီတဲ ကလါနၤတ့ၢ်န့ၣ် ဝံၢ်ကၠီဝဲဝံၤဘျီဒုး ပှၤကွၢ်ဝဲဒၣ်ဘုပူၣ်ဒုးဖးဒိၣ်နၤ, ဘၣ်လဲၤက့ၤ တံၤစီၤပၤတၢ်မၤစၢၤလီၤ. အအံၤဒုးဘၣ်ဒီး ပှၤ ဖးဒီးတဲပၠးတၢ်တပညီန့ၣ်ဒုး လ့ၣ်ဖိလီၤဖိသဲးအိၣ်ထီၣ်လံက့ၤဖးဒီး ပှၤမ့ၢ်တထံၣ်ဒုး ဟးက့ၤတုၤဝံၢ်ဝဲဝံၤဘျီဒုး ပှၤဒ်သိးလၢတံၤစီၤပၤန့ၣ် တဲဝဲဒၣ် လဲၤထီၣ်လၢ တံၤစီၤပၤဧၢ, တဲဝဲဒၣ်ဘၣ်ဃ့ဒီးနၤတၢ်မၤစၢၤဘၣ်, အ့ ဒီးဃ့ဃီဒုး ဒီးနမၤစၢၤယၤ, အါနီၢ်ယမၤစၢၤဒီးအါတိအါနၢ်ဘၣ်နၤက့ၤ, နတဲဝဲဒၣ်တံၤစီၤပၤန့ၣ် အ့ တလိၣ်အါတိတလိၣ်အါနၢ်ဘၣ် တၢ်မၢမ့ၢ်အိၣ်န့ၣ်မၢ တဲဝဲဒၣ်, ယကမၢကွၢ်နလဲၤထုးန့ၢ်ကွၢ်ယဘုဒီးဟဲက့ၤပာ်လၢဟံၣ်န့ၣ်, ဒ်သိးပှၤယီဝဲန့ၣ် အ့ ခဲကိးနမါန့ၣ် မ့ၢ်အိၣ်ထီၣ်ဒီးဟုးဒီးသးဒီးကလဲၤမၤဝဲကဲလဲၣ်လၢသံလၢဃုာ်, အါ တံၤစီၤပၤဧၢ တမ့ၢ်ဒ်သးမါဒံးဘၣ်, တၢ်မ့ၢ်သး သးကတဲပျးနၤ တဲဝဲဒၣ် အၢဒီး နမ့ၢ်တဲပျးသးဒုး သးကကနၣ်တံၤစီၤပၤ, တၢ်န့ၣ်အမိၢ်အပၢ်န့ၣ်လၢညါခါန့ၣ်ဧါ, လၢသးမုၢ်ဂၤလဲၤန့ၢ်အဝၤ သးမုၢ်လဲၤလၢန့ၣ်ဘျီဒီး အမိၢ်အပၢ်န့ၣ် မ့ၢ်လၢပှၤအူတၢ်သ့လိတၢ် အဝဲန့ၣ် နာ်က့တမ့ၢ်ပှၤအူတၢ်သ့လိတၢ်သ့ဘၣ်, ပှၤဟံးကွၢ်န့ၢ်အီၤတၢ် အဃိန့ၣ် ယလဲၤကျီသံအမိၢ်ပၢ်လီၤဝဲကံ ပျးဝဲခံတုၤအါ, အါ တံၤစီၤပၤဒီး ဆီဖိ ဆီဖိဝါဧၢ တဲဝဲဒၣ်, ထိၣ်ဒ့ၣ်ဒံၣ်ဆီမ့ၢ်ဟုက့ၤ, ဆီတဘ့ၣ်ဆီမိၣ်တၢ်သ့, ပှၤသးပှၢ်ဒိဝဲလၢထးလၢ ပစိၤလံဒီး အါအါ, အါ ဝဲကနၣ်ထီၣ်တၢ်ဒုးဘၣ်ဒီးမံကဲဃဲ အတံၤစီၤပၤတဲဒၣ်ဒုး, အမံလံတဲဝဲဒၣ် နမၤသံးမၤဃုာ်မ့ၢ်ဝံၤန့ၣ် တ့ဝံၤအီၤနသးန့ၣ် ဖျီနသးဒီး ပကလဲၤအီၣ် ပကလဲၤအီၣ်ဝဲနမူက့ယၤ တံၤစီၤပၤဒီး, အါ ဘၣ်အိၣ်ခိးကနၣ်ဒံးလၢခီ ယတၢ်လဲၤတတုၤဒံးဘၣ်မး တဲဝဲဒၣ်, အ့ မ့ၢ်တတုၤဘၣ်ဒုး မၤဒံးဖိဒံးမါဒီး နဟးက့ၤအိၣ်ဘှံးမ့ၢ်တသ့ဘၣ်ဒီး အိၣ်ဒၣ်ဝဲဒီးနၤ, ဖဲန့ၣ်, အၢ မ့ၢ်ကန့ၣ်ဒီးကန့ၣ် တထံၣ်ဃီန့ၣ် တံၤစီၤမုၢ် ဃ့လ့ၣ်ဘျီ မုၢ်က့ထီၣ်လဲၤတ့ပျိ လ့ၣ်ကျိၤလီၤ တံၤစီၤပၤဟဲထုးန့ၢ်အဘုနၤ တ့လီၤအဖီဝံၤလံ ဟဲထုးန့ၢ်ဝဲအဘုဘျီဒုးပၢ် န့ၣ်တစှၤဂီၤနၤဒုး, တဲဝဲဒၣ် မ့မ့ၢ်သုအီၣ်ခံဂၤအံၤဒုး တံၤစီၤပၤတဲအီၤ မ့မ့ၢ်သုအီၣ်ခံဂၤဒုး ကတုၤလၢခံနံၣ်သၢနံၣ်ညါဒီး သုဘုန့ၣ်သ့ၣ်ညါလဲၣ် တဲဝဲဒၣ်, ယတမၤအီၣ်စံးဘၣ် ယမုၢ်ဂၤတဂၤမၢမၤ ဘၣ်မၤ, န့ၣ်န့ၣ်, တထံၣ်ဃီန့ၣ်ဒုး ပှၤမၤတၢ်ဝံၤလံ, ဟးက့ၤအိၣ်လၢ က့ၤလၢဃီန့ၣ်လီၤဒ်န့ၣ် ဟးက့ၤအိၣ်ဝဲခံဂၤန့ၣ် တ့ၢ်န့ၣ်ဒုး မုၢ်ဟါတဲတကိးတၢ် ဒီးသးလၢ်ပူၤတဂၤ ဒီးဖိပူၤတဂၤအိၣ်ဝဲဒ်န့ၣ်, ဖံးအီၣ်မၤအီၣ်ဘျီဒုး ပှၤ ဒ်သိးလၢပှၤတဝီဘျီဒုး အါ သ့ၣ်ညါဒုး ပှၤတၢ်မၤဝံၤလံနၤ, ကဟဲလီၤကွၢ်လၢ ဖိဒိၣ်တဂၤန့ၣ်အိၣ်န့ၣ်နၤ ကဟဲကွၢ်လၢဖိဒိၣ် ဆီဖိဝါအိၣ်ထံၣ်ဧဲနၤ ထံၣ်ဒုး ပှၤ တ့ၢ်န့ၣ်ဒုး သုဝဲဟဲလီၤနၤတ့ၢ်န့ၣ် ဟဲလီၤတထံၣ်ဃီန့ၣ်ဒုး ပှၤတဲဝဲဒၣ်ဟဲတုၤလၢ တဝီပူၤန့ၣ်, တၢ်လၢပှၤကိးဒၣ်ဖိဒိၣ်ဆီဖိဝါန့ၣ်မး ဒုးအိၣ်ဖုလဲၣ်, အါ ပှၤတဲအီၤအိၣ်လူန့ၣ်, လၢနကွၢ်ကၠိတၢ်တဖျၢၣ်န့ၣ် တၢ်လီၤပျီပျီန့ၣ်အိၣ်တဖျၢၣ်န့ၣ်လီၤ. ပှၤဟံၣ်အိၣ်ဝးဝးဒၢးန့ၣ် အိၣ်ဝဲန့ၣ်ဖျၢၣ်လီၤန့ၣ်, သုဝဲဟဲနၤလွံၢ်ဂၤ ဟဲဟဲတုၤဝဲလၢ ဖိဒိၣ်ဆီဖိဝါဒၢး ဟဲတုၤဘျီဒုး ပှၤထံၣ်န့ၣ် ပှၤဒၣ် ပှၤကိးဒၣ်ဖိဒိၣ်ဆီဖိဝါဒၢးဖဲအံၤ ဖဲအံၤ, တဆီဖိဝါနၤလဲၣ် ယၤလဲၣ်တဲဝဲဒၣ်, ဘၣ်မနုၤတၢ်လိၣ် တၢ်လိၣ်အိၣ်မးဟဲနၤတဲဝဲဒၣ်, တၢ်လၢအိၣ်ဟဲဒုးမၤဒ်လဲၣ်ဒီးသ့ၣ်ညါလၢန့ၣ်ဒီး တၢ်လၢအိၣ်ဟဲဒုးပှၤ တ့ၢ်န့ၣ်ဒုးဟဲတုၤဘျီတဲတကိးဝဲဒၣ်န့ၣ် ခံဂၤသၢဂၤဒုးတဲတကိး တဲတကိးဝဲဒၣ်ဝံၤဘျီဒုး လၢသးတဝီန့ၣ်ဒုး အဝဲဒၣ် ပှၤအူတၢ်လိၣ်တၢ်သ့အီၤဒီးကဲသးပှၢ်တဘူၣ်ဘၣ်, တကဲကဲသးပှၢ်ဒီးပှၤတဲအီၣ်ကျိၣ်အီၣ်စ့ ပှၤအူသံလိာ်သံမၤမၤတဝီတဖျၢၣ်န့ၣ်, ပှၤအူတၢ်သ့အိၣ်ပှၤဒီး အဝဲတဂၤဟီကနၣ်ဒီးဝဲကၠီၤက့ဒ့နၤ ပှၤဟဲတဲဒီးလံ ကဘၣ်သံဒီးလီၤ. တ့ၢ်န့ၣ်ပှၤခံဂၤန့ၣ် လွံၢ်ဂၤန့ၣ် အဝဲတၢ်ပိာ်မုၣ်ဂၤန့ၣ် အိၣ်လၢ ဖိဒိၣ်ဒီးနမါတဂၤမး ဒီးယမါအိၣ်ဖဲန့ၣ် ဒီးဟဲထီၣ်ဆ့ၣ်နီၤတဲအီၤဒီး တမ့ၢ်ဘၣ် တဲဝဲဒၣ်ပှၤအူသံလိာ်သံဒၣ်န့ၣ် မ့ၢ်သ့မုၢ်နီၤ အသ့မုၢ်နီၤ, ထီၣ်သူၣ်က့သးပှၢ်တချုးနီတဂၤ, ထီၣ်တဂၤဒီးသံ, ထီၣ်တဂၤဒီးပှၤအူသံလီၤဒီးဒၣ်, ဒီးမ့ၢ်မၤဒ်လဲၣ် ထီၣ်တဂၤအူသံထီၣ်ဒီး ပှၤဒ်သိးဒီး မ့ၢ်ကၢ်သိးယမိၢ်န့ၣ်ဒုးအူသ့ သးဝဲဒၣ်သးတမ့ၢ်သးမိၢ်ကဲကဲ, သးဟဲကံၣ်အိၣ်ပျးက့ၤအံၤ တမ့ၢ်ဒ်သးဝါဒံးဘၣ်မး တဲဝဲဒၣ်, သးမ့ၢ်သးဟဲအိၣ်ကကါအံၤလီၤ. မ့ၢ်ကန့ၣ်တ့ၢ်ဒုး ပှၤဘၣ်ဃးလၢမၤမ့ၢ်သံဝံၤခဲလၢာ်ဒုး တဲဝဲဒၣ်, ကျိၣ်ဖိစ့ဖိ တဝီတဖျၢၣ်အပူၤန့ၣ် ပှၤကအါပ့ၤနၤဒုး နတဘၣ်တဲဘၣ် နလိၣ်ဘၣ်တၢဒီးနန့ၢ်တၢလီၤဧါ, တထံၣ်န့ၣ်ဒုး တထံၣ်န့ၣ်ဒုး ပှၤအိၣ်တကၠိၢ်ဖိလီၤဒုး ပှၤက့ၤပူၤလီၤဒုး ပှၤ တဲဝဲဒၣ်ဆီဖိဝါဧၢ လဲၤတခီဒီး ပတၢ်တအိၣ်တယၢၤဘၣ် ကါအံၤ ပှၤကဟ့ၣ်လီၤပှၤတၢ်ထူးတၢ်တီၤဒုး မၤကွၢ်တဲဝဲဒၣ်, တၢ်လၢပှၤအူသံလိာ်သံဒၣ်န့ၣ် အတဂ့ၤက့ဘၣ်ယုာ်, ပှၤသးမိၢ်န့ၣ် တဲဟိမးတဘူၣ်သးမိၢ်သးပၢ်န့ၣ် ဒ်ယၤတဲဝဲဒၣ်, ပှၤမ့ၢ်တထံၣ်န့ၣ်ဒုး တဲဝဲဒၣ်အံၤ ယကလဲၤန့ၣ်အမံၤ တဲဝဲဒၣ် အိၣ်နီၢ်ဒီးနၤ အိၣ်န့ၣ် ခဲပှၤကကူၣ်ထီၣ်ဖးလီၤလၢနၤန့ၣ်, ကူၣ်ထီၣ်ဒၣ်ဝဲ, နကဲလၢပိာ်ခွါဒီး နကဘၣ်န့ၢ်က့ယၤနသးတခုအီၤ, ယမိၢ်ဟီပၢ်ဟီနကျီသံဘူးန့ၣ် နလဲၤကျီတဘူၣ်, နပျံၤမလီၤ, ပိာ်မုၣ်ဂၤတဲအီၤ ဒီးလဲၤ လဲၤ လဲၤတုၤဝဲလၢပှၤဟံၣ်န့ၣ်ဒုး ပှၤမှံကၠါထီၣ်ဝဲဒၣ်ကၠါနၤ အဝဲလၢဟံၣ်ဘျီဒုး ပှၤလဲၤတုၤလံ, တထံၣ်န့ၣ်ဒုး လဲၤတုၤလၢပှၤဟံၣ် လဲၤတုၤလၢပှၤဃီလီၤဒုး ပှၤဟဲအိၣ်တကိးဖှိၣ်အီၤန့ၣ်နၤ ပှၤဟဲဟ့ၣ်ဒုးအီၣ်တၢ်အီၣ်တၢ်အီဂ့ၤမးနၤ, ပှၤတထံၣ်န့ၣ်ဒုးအီၣ်ဝံၤလံ, ပှၤအိၣ်ဒူအိၣ်တဝီဝဲမး ပှၤလဲၤပျးအီၤဒီးအလီၢ် တၢ်အိၣ်တၢ်ဆိးအိၣ်ဖဲန့ၣ် ဒၢးဝဲဖျၢၣ်ဖဲန့ၣ်နၤ ပှၤ တထံၣ်ဃီန့ၣ် မ့ၢ်ဘၣ်လဲၤအိၣ်ခိးစၢၤနၤယဧါနၤ, ဖိဒိၣ်ဆီဖိဝါနၤ တဲဝဲဒၣ် ဘၣ်လဲၤဝဲယၤတဂၤလီၤဘျီဒုး, ပှၤဒူဖိတဝီဖိလဲၤ ပှၤဒူဖိတဝီဖိလဲၤတုၤဘျီဒုး ပှၤမုၢ်အလီၤဘျီဒုး ဆီဖိဝါန့ၣ် လဲၤလီၤတထံၣ်န့ၣ်ဒုး လဲၤလၢပှၤဒၢးဘျီဒုး လဲၤထီၣ်တုၤဒုးသ့ၣ်ညါဘၣ်, တထံၣ်န့ၣ်ဒုး ပှၤတဲအီၤ ဖိဒိၣ်နဟဲဃုနဒၣ်လဲာ် လၢမုၢ်အတၢ်က့ၤဟဲဟးလၢမုၢ် ဟဲဟးဘျီထုးထီၣ်ဃဲၤဘျီဒုး တဘျံးကျီ, တထံၣ်န့ၣ်ဒုး လါဆိဝဲဖါတံၢ်တဂၤန့ၣ်နၤ ကျီသံတဂၤဂၤ, တဂၤဂၤ ပှၤအိၣ်လၢကီၤလၤဒ့ ပှၤအိၣ်ခိးယဲၢ်, ပှၤအိၣ်ခိးန့ၣ်ဒီးဃဲၤဒီးကွၢ်ယဲၢ်လီၤ, ပှၤတ့ၢ်ပှၤတီနဘၣ်ကျီသံဆိအမိၢ်ဒီးအပၢ်ခံဂၤန့ၣ်, အဖိဘၣ်ဒုးသ့ဖဲဘၣ်လီၤ, ပှၤလါဆိဝဲမိၢ်ဒီးအပၢ်ခံဂၤသံ, မ့ၢ်အဖိဘၣ်န့ၣ် စံၣ်လီၤလၢကီၤလၤဒ့ အဝဲတီသံအိၣ်တနီၤ, ဝံၤဘျီဒုးသံလၢာ်လံ, ပှၤတွံၢ်ဖိၣ်ဃာ်ဖဲန့ၣ်ဘျီ ပှၤလဲၤဒီးလၢန့ၣ်တဒၢဒီး ပှၤမၢဆီဖိဝါလဲၤန့ၣ် ဒၢးနွံဒၢးန့ၣ် တနၤဃီန့ၣ် ပှၤကဲဝံၤဘျ့, နမုၢ်ဆ့ၣ်ထီၣ်လိၣ်လီၤလၢခူၣ်လီၤပဲာ်, မုၢ်ဆ့ၣ်ထီၣ်ဘျီ ပှၤလဲၤခူၣ်လီၤဝံၤဘျီဒုး ပှၤတထံၣ်န့ၣ်ဒုး သူၣ်က့သးပှၢ်ထီၣ်ဘၣ်က့ၤဝဲလၢခံဃီဒုး ပှၤထီၣ်ဒီးကကိညါဝဲန့ၣ် အိၣ်မုာ်ဆိပၢၤဝဲန့ၣ်, အန့ၣ်ဒုးသ့ၣ်ညါ ပှၤမ့ၢ်မၢဒီးဘၣ်ဟ့ၣ်လီၤကျိၣ် ဘၣ်ဟ့ၣ်လီၤစ့ တဟ့ၣ်ဘၣ်ဒီးအူသံပှၤလိာ်သံပှၤ တထံၣ်န့ၣ်ဒုး ပှၤတထံၣ်န့ၣ်ဒုး ဟူထီၣ်လံအီၤ လၢတဝီဝဲခံဖျၢၣ်န့ၣ် ဟူထီၣ်ဒုး ပှၤ မံၤဒိၣ်ကတၢၢ်ဆီဖိဝါလီၤအံၤ ပှၤဟဲမၤသံတၢ်နၤ ဆီဖိဝါလီၤအံၤဒုး သုကဘၣ် ပှၤအူတၢ်သ့လိၣ်တၢ်သ့အိၣ်ဝဲလဲၣ်က့ၤ ဝဲလၢပှၢ်ပူၤနီၤ ပှၤ ဒုးဆီဖိဝါ ပှၤတဲအီၤ ဆီဖိဝါဧၢ နမူဒါလီၤ စံၣ်လၢပှၢ်ပူၤရဲၣ်လူၤ ပှၤဆီ တထံၣ်န့ၣ်ဒုး ဒ်သိးလၢဆီဖိဝါဘျီဒုး ပှၤတဝီဖျၢၣ်ခံဖျၢၣ်ဒုး သးတမၤလၢၤဘၣ် ပှၤအူတၢ်သ့နာ်က့ ကဘၣ်ပျံၤထီၣ်တၢ်တနီၤယုာ် သးမၤယဲ ဒီးကပျံၤထီၣ်အကါဒီး ပှၤတနၢ်ဟူလၢပှၤအူတၢ်သ့လိၣ်တၢ်သ့နီ နီတမံၤလၢၤဘၣ်. အိၣ်ကစုဝဲလၢအသးပူၤကိးဂၤဒဲး ဆီဖိဝါမံၤမ့ၢ်ပၢၢ်ထီၣ်ဘျီန့ၣ် ပှၤအူတၢ်သ့လူတၢ်သ့မဲာ်ထံလီၤအီၣ်လီၤနၤတထံၣ်န့ၣ်ဒုး ပှၤတထံၣ်န့ၣ်ဒုး ပှၤသ့ၣ်ညါဒီးလၢဆီဖိဝါလဲၤမၤသံပှၤဖဲန့ၣ်ဒုး န့ၢ်ဘၣ်ကျိၣ်န့ၢ်ဘၣ်စ့ ပှၤဒူဖိသဝီဖိ ပှၤတဲဝဲဒၣ်မ့ၢ်နၤလီၤ ပှၤဟ့ၣ်ဒုးအီၣ်ဒီးသိးဖံသိးညၣ်ဒီးတၢ်အီၣ်တၢ်အီ အမျိုးဘၣ်အမျိုးန့ၣ် တထံၣ်န့ၣ်ဒုး ပှၤတထံၣ်န့ၣ်ဒုး အီၣ်ဒုးအီၣ်ဘျီ မုၢ်ဆ့ၣ်ထီၣ်တနံၤဒုး ဆီဖိဝါပှၤဟ့ၣ်လီၤဝဲဒီးအကျိၣ်အစ့လၢဝံၣ်လၢတဲာ်ပီဘီပူၤန့ၣ် တဖျၢၣ်န့ၣ်ဘျီဒုး ပှၤတဲအီၤဘၣ်လီၤသု ပှၤအကဲလံယၢၤ တဲဝဲဒၣ်တထံၣ်န့ၣ်ဒုး ဆီဖိဝါပာ်အုးဒၣ်ဝဲ ပှၤသ့ၣ်ညါဒီးလံ တမျၢ်လိၣ်သ့ၣ်ညါလီၤ သ့ၣ်ညါလၢဆီဖိဝါဟးက့ၤလံ တထံၣ်ဒုး ပှၤလဲၤခိးဒီးဆီဖိဝါခိၣ်ဒီးလံ နတထံၣ်န့ၣ်ဒုး ပှၤလဲၤခိးဘျီဒုး ဖဲအတဝီဘၢၣ်စၢၤဒီးပှၤတဝီဘၢၣ်စၢၤန့ၣ်ဒုး ပှၤယါဒီးဆီဖိဝါလံ တထံၣ်န့ၣ်ဒုး ဆီဖိဝါဒီးအစ့တပူၤစံၣ်ဖျ့ဖျိဖျ့ဖျိ စံၣ်ဖျ့ဖျိ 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 စံၣ်ဖျ့ဖျိဘျီဒုး ပှၤ ဒ်သိးလၢဆီဖိဝါန့ၣ်ဒုး လူၤကျီဘျ့ဘျ့ ကျီဘျ့ဘျ့ ယံာ်တမျၢ်တဒူၣ်န့ၣ် ဘၣ်ဒိတဂၤဂၤ တဂၤဂၤ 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 ဘၣ်ဒိ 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 ပၢ တထံၣ်န့ၣ်ဒုး မ့ၢ်တထံၣ်န့ၣ်ဒုး ဘၣ်ဒိဘၣ်ထံး နထံၣ်န့ၣ်ဒုး ပှၤတထံၣ်န့ၣ်ဒုး ဆီဖိဝါတပျုာ်ဘၣ်ဒိဘၣ်ထံးလၢာ်ကၠီဆီဖိဝါချၢဃံညၣ်တဆူညါကွၢ်ယဲနၤ ညၣ်လၢ အကစၢ်ဘၣ်တထံၣ်န့ၣ်ဒုး ညၣ်ဝဲဒၣ်လၢအဆ့ကၤယဲလီၤဒီး ပှၤဟးက့ၤတုၤတထံၣ်ဃီန့ၣ်ဒုး ပၢ တဲဝဲဒၣ်မ့ၢ်မၤဒ်လဲၣ်တၢ်ဒုး တထံၣ်န့ၣ်ဒုး ပှၤမၤတဘၣ်ဘၣ် တထံၣ်န့ၣ်ဒုး ပှၤ အဝဲအိၣ်ထံၣ်န့ၣ်ဒုး အဝဲအိၣ်ဘျီဒုး ပှၤ မ့ၢ်တထံၣ်န့ၣ်ဒုး ဟးက့ၤတုၤဘျီဒုး ပၢ ဟးက့ၤတုၤလၢဟံၣ်ဃီဘျီဒုး ပှၤကတဲာ်ကတီၤထီၣ်က့ၤဘျီဒုး ပှၤတံၢ်စီၤပၤဟဲလီၤလံ တထံၣ်န့ၣ်ဒုး တံၢ်စီၤပၤဟဲလီၤဘျီဒုး ပှၤ ဒ်သိးလၢ ဆီဖိဝါန့ၣ်ဒုး ပှၤတထံၣ်ဒုး မံၤဟူသၣ်ဖျါလၢဟီၣ် အဝဲဒၣ်ပှၤဒူပှၤသဝီလီၤ တထံၣ်န့ၣ်ဒုး ပှၤတထံၣ်န့ၣ် ပှၤတိာ်ဘၣ်အီၤရၤမး နထံၣ်န့ၣ်ဒုး ပှၤတဟါညါခဲဒုး ဆီဖိဝါဒုး ပကဘၣ်ပာ်ပတုာ်ဖဲလီၤနၤ ဖိသ့ၣ်လံၤသ့ၣ် ခိးကနၣ်ဒီးခဲကိာ်တဆၢဒီး ဆီဖိဝါဒုးကပာ်ပတုာ်ဖဲအံၤလီၤ. တၢ်လၢဆီဖိဝါန့ၣ် တုၤဝဲဒၣ်ဟးကလဲၤကျီသံ ပှၤအူတၢ်သ့လိၣ်တၢ်သ့န့ၣ်ဘျီ ဒ်ကိၣ်ဟးက့ၤတုၤဘျီဒုး ပကပာ်ပတုာ်ဖဲလီၤဒီး ဟးက့ၤအိၣ်ဝဲဒၣ်ဒီး တခွါမုၣ်ခံဂၤန့ၣ် အိၣ်ဖံးအီၣ်မၤအီၣ်ပှၤန့ၣ် တကနၣ်ဃုာ်တဝဲဘၣ်. အခါဒုး ခဲကိာ်တဆၢဒီး အအံၤကူာ်ခံလံ ခံဆၢဒီးတၢ်တဆၢအံၤလံ ဆီဖိဝါအံၤ ပှၤကညီလၢကနၣ်ဖုမ့ၢ်လၤတၢ်လၢပျၢၤန့ၣ် မၤသ့အီၣ်သ့မၤထီၣ်ထီၣ်ပူၤဒုၣ်ပူၤဒါကိးဂၤဒဲး ပူၤဆူးပူၤဆါ ပူၤသံပူၤပှၢ်ခဲလၢာ် တၢ်ဘျုး